ကဲ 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 ကဲ, ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤတဟါညါဒီး ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒီး ပကဟဲတဲပျးဂုာ်ဒီး တမူတကိးမုၢ်ဂၤဖါတံၢ် ဖံဖံဖုဖုလၢနတဲတၢ်တဲလၢအသီတဖျၢၣ်ဒီးနီၤ, ဒီးတၢ်တဲတဖျၢၣ်န့ၣ် ကိးဝဲဒၣ်မံၤလၢနတဲ ဖိၣ်ဃဲတၢ်ပျုၢ်နီၤ, ဖိၣ်ဃဲတၢ်ပျုၢ်ဒီးဖုအ့သ့ၣ်, ဒီးမ့ၢ်တၢ်တဲတဖျၢၣ်နီၤ အဂ့ၢ်အကျိၤဒီးကမၤသးဒ်လဲၣ်ဒုးနီၤ ပတသ့ၣ်ညါဘၣ်. ပဆိကမိၣ်ဒုးနီၤ ပတမၤယံာ် ပတမၤနီၢ်ပသးလၢၤဘၣ်. ပကလဲၤညီလၢနတဲ ဖိၣ်ဃဲတၢ်ပျုၢ်ဒီးဖုအ့သ့ၣ် အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, သဝီန့ၣ်အိၣ်ဝဲဒၣ်တဖျၢၣ်နီၤ, လၢသဝီတဖျၢၣ်န့ၣ်အပူၤဒုး အိၣ်ဒီးဝဲဒၣ်ဒီးပှၤဒီမိၢ်ဝၤခံဂၤယ့ၣ်. တၢ်တဲဒီးဝဲလၢပှၤဒီမိၢ်ဝၤခံဂၤန့ၣ် အိၣ်ဒီးဝဲဒၣ်ဒီးအဖိခွါဖိန့ၣ် အိၣ်ဒီးဝဲတဂၤယ့ၣ်နီၤ, အဖိခွါဖိတဂၤန့ၣ် ကအိၣ်ဒၣ်ဖဲနတဲ 6 နံၣ်ဧါ 7 နံၣ်ဧါန့ၣ်နီၤ, တၢ်လၢပှၤဒီမိၢ်ဝၤခံဂၤန့ၣ်နီၤ မ့ၢ်ဒၣ်နတဲပှၤမၤအီၣ်ခုးဖိ ပှၤမၤအီၣ်သံၣ်ဖိလီၤ, ပှၤမၤလၢဂီၤဒီးပှၤအီၣ်လၢဟါလီၤနီၤ. ဘၣ်တနံၤန့ၣ်နီၤ ဒ်သိးလၢပှၤဒီမိၢ်ဝၤခံဂၤန့ၣ်နီၤ ဝဲလဲၤဝဲဒၣ်လၢအဃုာ်လၢအသံၣ်န့ၣ် ပာ်တ့ၢ်ဝဲဒၣ်နတဲအဖိခွါဖိတဂၤန့ၣ် လၢအဒၢးန့ၣ်တဂၤလီၤဒီး လဲၤဝဲဒၣ်လၢအခုးလၢအသံၣ်ဒီးလဲၤကျီဝဲနီၣ် လဲၤကျီဝဲမံၤန့ၣ်နီၤ, ဒ်သိးလၢမုၢ်ထူၣ်ဒီးအဆၢကတီၢ်န့ၣ်ဒုး ကဖီအီၣ်မ့ၤကဖီအီထံဒီး တၢ်အီၣ်တၢ်အီန့ၣ် တအိၣ်နီတမံၤဘၣ်ဒီးနီၤ, ပှၤဝဲတဲဝဲဒၣ် အအံၤတဲဝဲပှၤဖုပှၢ်ဧၢနီၤ, ဖီအီၣ်ဆိနၢ်မ့ၢ်တဲဝဲ, အအံၤဒုးတဲဝဲ ယကလဲၤဃုအီၣ်ညီလၢတၢ်ဒိးတၢ်လၣ်နီတစဲးဖိတဲဝဲ, ဒီးအဝၤတဲအီၤဒီး နမ့ၢ်လဲၤဃုအီၣ်ဒီးလဲၤဃုအီၣ်ယၤနီၤ, ဖဲန့ၣ်ဆၢကတီၢ်န့ၣ်ဒီး အဝဲလဲၤဃုအီၣ်ဝဲနတဲတၢ်ဒိးတၢ်လၣ်ဒ်သိးလၢ နတဲလၢပှၢ်ပူၤန့ၣ်နီၤ, အဝဲလဲၤလဲၤဝဲဒၣ်ဒီး ဝဲထံၣ်ဝဲဒၣ်ဒီးလၢနတဲကုၢ်တပၣ်န့ၣ်နီၤ, တၢ်လၢနတဲကုၢ်တပၣ်န့ၣ်ဒုးနီၤ ဝဲကွၢ်ဝဲဒၣ်ဒီး လီၤဂာ်ကုၢ်လၢပှၤအီၣ်ဝဲဒၣ်နီၤ, တၢ်န့ၣ်ဒုး တသ့ၣ်ညါဝဲဒၣ်ယဘၣ်နီၤ, အဝဲထဲးအီၣ်ဝဲဒၣ်န့ၣ်, အဝဲထဲးအီၣ်ဝဲဒၣ်ဝံၤတထံၣ်ညါန့ၣ်ဒုး ဝဲဟးက့ၤကၠီၤဝဲဒၣ်န့ၣ်, အဝဲဟးက့ၤကၠီၤဒီးကဲ အဒုးပှၤဖုပှၢ်တဲဝဲ, ပအီၣ်မ့ၤဒုးတၢ်အီၣ်တအိၣ်နီတမံၤဘၣ်တဲဝဲ, အိၣ်ဝဲဒၣ်ပကဘၣ်ဖီအီၣ်ကုၢ်တခါလီၤတဲဝဲ, ဒီးနီၤ မ့ၢ်ဘၣ်ဖီဒီးဖီအီၣ်ယၤနီၤ, ဖဲန့ၣ်ဆၢကတီၢ်န့ၣ် အဝၤန့ၣ်ဖီထီၣ်ဝဲနတဲကုၢ်တလိၣ်န့ၣ်နီၤ, ဖီထီၣ်ဝဲလၢကးကးနးနးန့ၣ် ပှၤတထံၣ်ညါဒီးဖီဝဲမံၤလံနီၤ, ဖီဝဲမံၤတထံၣ်ညါဒီး ပှၤခွဲးလီၤအီၣ်ဝဲမ့ၤ ခွဲးလီၤအီၣ်ဝဲထံဒီး ဘျၢၣ်လီၤအီၣ်ဝဲဒၣ်ဒီးနတဲဒီးကုၢ်ကသူတကပၤန့ၣ်, ဘျၢၣ်လီၤအီၣ်အီၣ်ဝဲဒၣ်ဒီးကုၢ်ကသူတကပၤန့ၣ်နီၤ, အီၣ်သကိးဝဲနတဲဒီမိၢ်ဝၤခံဂၤန့ၣ်နီၤ, အီၣ်အီၣ်ဝံၤတထံၣ်ညါဒုး ကအိၣ်ဝဲဒၣ်ဖဲနတဲ အပနံး 10 ယၤ 10 ဘျၢၣ်ဒုး ပှၤနီၤ ဒီမိၢ်ဝၤခံဂၤဒုးတူၢ်ဘၣ်ဝဲတမုာ်ဘၣ်နီၤ, တူၢ်ဘၣ်ဝဲဒ်သိးလၢနတဲသူၣ်ကလဲၤသးကလဲၤနီၤ, မ့ၢ်သးဘီးန့ၣ်နီၤ ခံဂၤဒုးဘီးမးဘီး ဘီးမးဘီးနီၤ, ခိၣ်မူနၢ်မူဝ့ၢ် တၢ်ဒုးမၤသ့မၤဘၣ်လၢၤဘၣ်နီၤ, ပှၤကညီလၢကဟဲမၤစၢၤဒီးတအိၣ်ယဲၢ်ဘၣ်နီၤ, လၢအတီၤလၢအဒဲဒီးတအိၣ်ဘူးဒီးပှၤကညီယဲၢ်ဘၣ်. ပှၤခံဂၤန့ၣ်တဲဝဲဒီး အလိၣ်ယၤလဲၣ် တဲဝဲပှၤမုၣ်ပှၢ်ဧၢ, တၢ်ဒုး လိၣ်လၢပအီၣ်တၢ်ကမၣ်ဟီဒီး တဲဝဲပှၤတသ့ၣ်ညါဘၣ် တဲဝဲပှၤဖုပှၢ်ဒီး ကုၢ်တလိၣ်ဒီး ယကွၢ်လီၤဂာ်ဒီး လီၤဂာ်လၢ ပှၤအီၣ်ဝဲဒၣ်ဒီး လၢအပူၤကွံာ်ဒီး ယအီၣ်ဘၣ်မးတဘျီခံဘျီယဲၢ်ဒီး တဲဝဲတဘၣ်တၢ်နီတမံၤဒီး အ့ဟ့ၣ်နတၢ်ဒုး တမ့ၢ်တလိၣ်လီၢ် အတမ့ၢ်တလိၣ်လီၢ်လီၢ်ဘၣ် တဲဝဲပှၤမုၣ်ပှၢ်ဧၢ, နတၢ်ဒုး ကဘၣ်မ့ၢ်လၢကုၢ်လၢပှၤအီၣ် ပှၤခိၣ်မူနၢ်မူတကျးန့ၣ်ဧါဒီးနီၤ, အဝဲတဲတဲဒၣ်ဖဲန့ၣ်ဆၢကတီၢ်ဒီး ပှၤတဲ ဒီမိၢ်ဝၤခံဂၤန့ၣ်ဒီး ပသံဝဲဖဲဒဲပူၤန့ၣ်နီၤ, ဒ်သိးလၢ နတဲအဖိခွါဖိတဂၤန့ၣ် အိၣ်ခိးဝဲဒၣ်အမိၢ်န့ၣ်နီၤ, အိၣ်ခိးအိၣ်ခိးပှၤနီၤ, အိၣ်ခိးမုၢ်ဟါဒီးနီၤ, အမိၢ်ဒီးအပၢ်ခံဂၤဒီးပၢၢ်ထီၣ်ဘၣ်နၤ, အ့ဟ့ၣ်နီၤ ကဖီမ့ၤဧါဒီးဖီဝဲတသ့ယဲၢ်ဘၣ်နီၤ, တၢ်လၢအဖိခွါဖိတဂၤန့ၣ် တၢ်အိၣ်ဖဲ 7 နံၣ်ဒီးနီၤ ဖီမ့ၤဖီထံဒ်တသ့တယဲၢ်ဘၣ်နီၤ, တၢ်န့ၣ် အိၣ်ခိးအိၣ်ခိးအိၣ်ခိးဒီးမုၢ်ဝါထီၣ်ဒီး ဒီးသးမိၢ်တဂၤဒုး ဒီးသးပၢ်ခံဂၤ တၢ်တဟးက့ၤဒ်လဲၣ်တဲဝဲ, အဒုးပှၤမၤတသ့မၤတဘၣ်ဘၣ် သးကလဲၤကွၢ်ကၠိအီၤလၢဒဲဒ် မ့တမ့ၢ်အသးလီၤဘဲအီၣ်မ့ၤတကဲလၢာ်လံဒီးတဲဝဲ, တၢ်ဒုးယကဘၣ်လဲၤဃုအီၣ်မ့ၤလၢဒဲ ယကဘၣ်လဲၤကၠိအီၤလီၤနီၤ. ဖဲန့ၣ်ဆၢကတီၢ်ဒီး ဝဲဃုာ်ဒီးဝဲလဲၤဝဲန့ၣ်နီၤ, အဝဲလဲၤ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 တုၤဝဲလၢဒဲန့ၣ်ဒီး လဲၤကိးဝဲ, အၢမိၢ်, အၢပၢ်ဧၢ, အၢမိၢ်ဧၢ, အၢပၢ်ဧၢ, ပှၤနီၤ ပှၤတကိးဆၢအီၤနီတဂၤဘၣ်န့ၣ်နီၤ, အ့ဟ့ၣ်ဒီး ယမိၢ်ယပၢ်ခံဂၤဒုး မ့ၢ်အလဲၤကျီနီၣ်ဒုး အမ့ၢ်ပျၢ်လဲၣ်နၤတဲဝဲ, ဝဲဃုာ်ဒီးဝဲလဲၤထီၣ်ဝဲလၢဒဲပူၤနီၤ, ဝဲလဲၤထီၣ်လၢဒဲပူၤဒီး ဝဲကွၢ်ဒီးအမိၢ်ဒီးအပၢ်ခံဂၤဒုး ဆိကမိၣ်ဒၣ်လၢတၢ်မံဧါဒီးနီၤ, ဆိကမိၣ်ဒၣ်လၢတၢ်လဲၤကျီနီၣ်လဲၤကျီမ့ၤဒီး ဟးက့ၤဒီးလီၤဘှံးလီၤတီၤမံဧါဒီးနီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲကွၢ်ဒၣ်လၢကပၢၤပူၤန့ၣ်နီၤ, ပှၤလီၢ်ဒုးဖီမ့ၤနီၤ, မ့ၤတလိၣ်ဒုးတမ့ၢ်ဖဲမုၢ်ဂီၤကီးဘၣ်, ကွၢ်ဒၣ်ဒီးတၢ်နၢဆံးထီၣ်ကယီ, အတၢ်နၢဆံၣ်ထီၣ်ကယီကယီလံနီၤ, အဝဲကုၢ်ထီၣ်ဒၢးလၢကသူတကပၤန့ၣ် အိၣ်ဒီးလၢကုၢ်လီၤ. တၢ်ဒီး နၢဆံၣ်လံယၤဒီးအီၣ်တဘူၣ်လၢၤဘၣ်နီၤ. ဝဲတကၠိဖိန့ၣ် အဝဲအိၣ်ခိးအိၣ်ခိးအမိၢ်ခံဂၤဒီး အ့ဟ့ဒီးသးမိၢ်ခံဂၤဒီး အတၢ်မံပသံးမးဒီး မုၢ်ဘၣ်လီၤလံဒီး တၢ်တဟူးထီၣ်ဒံးကလဲၣ်နီၤ. ပှၤနီၤ တထံၣ်ညါန့ၣ် အဝဲကိးဝဲမိၢ်န့ၣ် မိၢ်, အမိၢ်, မိၢ်, ဝဲကိးဒီး အၢပၢ်, ပၢ်, ပှၤနီၤ ပှၤတကိးဆၢနီတဂၤလၢၤဘၣ် တထံၣ်ညါန့ၣ် မၤသ့မၤဘၣ်လၢၤဘၣ်. အိၣ်တကၠိဖိန့ၣ်ဒုး အဝဲဆ့ၣ်နီၤဝဲဒၣ်လၢတဲ ဃီထီၣ်ခိၣ်န့ၣ် တၢ်ဒုး မ့ၢ်ယမိၢ်ယပၢ်ခံဂၤ မ့ၢ်အသံဟီ မ့ၢ်အမံဟီဒီး သးတယာ်ဘၣ်ဘၣ်လဲၣ်နီၤ. တၢ်တဲဒီးဝဲဒၣ်ဖဲအအိၣ်တၢ်တခွ့တခွီၣ်န့ၣ်နီၤ ဖဲပှၢ်တဘ့ၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးဖုအသံးန့ၣ် အိၣ်တပၤယ့ၣ်နီၤ. ဖုအသံးတပၤန့ၣ်ဒုး အိၣ်ဖျိးဒီးဝဲဒၣ်ဖဲန့ၣ်ဒုး အိၣ်ဒီးတပၤယ့ၣ်လီၤနီၤ. ဘၣ်ဒီးလၢနတဲမုၢ်ဘၣ်လီၤန့ၣ်နီၤ အဝဲဟဲလီၤဒၢထံယၤဒီးနီၤ, အဝဲဟဲလီၤဒၢထံဒီးနီၤ အဝဲကွၢ်ကၠိဝဲဒၣ်လၢဒဲပူၤန့ၣ် အဝဲကွၢ်ကၠိဝဲလၢဒဲပူၤဒီး အ့ဟ့ဒီး ပှၤဖိသၣ်ဒီးဆ့ၣ်နီၤအိၣ်မးလၢဒဲပူၤန့ၣ် အိၣ်ဒီးတဂၤကလဲၣ်နီၤ. ပှၢ်နီၤ ဖုအသံးကွၢ်တၢ်ဒုးနီၤ တၢ်လီၤဆီဘၣ်ယ့ၣ်နီၤ. တထံၣ်ညါန့ၣ် ဖုအသံးန့ၣ် လဲၤဃီၤဝဲလၢအအိၣ်န့ၣ်, ဖုအသံးလဲၤဃီၤလၢအအိၣ်ဒီး ဒီးတၢ်လံၤဖိတဲဝဲ နဘၣ်လီၤ နအိၣ်နဆ့ၣ်နီၤ မၤဖဲတဂၤ နတဲဝဲနမိၢ်နပၢ်မး. ပှၢ်တဲဝဲသးမိၢ်သးပၢ်ဒီး အတၢ်အိၣ်မးတဲဝဲအတၢ်မံတဲဝဲ ဒီးအတၢ်မံတၢ်ခါဒုးတမ့ၢ်လၢၤဘၣ်ဖု တဲဝဲတၢ်မံလၢယဟဲန့ၣ်ဒီး တုၤခါဒီးတၢ်တဟူးထီၣ်ဒံးနီၤ. ပှၢ်နီၤ ဖုအသံးဒုး အ့ဟ့ဒီးတူၢ်ဘၣ်တၢ်တမုာ်ဘၣ်နီၤ. တထံၣ်ညါန့ၣ် ဖုအသံးန့ၣ် ဝဲလဲၤထီၣ်ဝဲလၢဒဲပူၤန့ၣ်နီၤ. ဝဲလဲၤထီၣ်ဝဲလၢဒဲပူၤအီၤန့ၣ် ဖုအသံးလဲၤကွၢ်လီၤဒၣ် တၢ် ပှၤသံတကဲတကိးလံဒီး စိၣ်လၢလံဒီး ပှၢ်နီၤ တထံၣ်ညါန့ၣ် ဝဲတဲပၠးက့ၤဝဲ နတဲတၢ်လံၤဖိဒီးန့ၣ် ပှၢ်တၢ်လံၤဖိ နတၢ်ဒုးတမ့ၢ်အမံလၢၤဘၣ်, နတၢ်ဒုးသံတကဲလၢၤလံဒီး တဲဝဲ အအံၤဒုးအိၣ်က့ၤလၢ ဖုဒုးကမၤဂ့ၤမၤဝါန့ၢ်က့ၤနၤတဲဝဲ. ပှၢ်နီၤ ဖဲန့ၣ်ဆၢကတီၢ်ဒုး ဖုအသံးဒီးနတဲတၢ်လံၤဖိန့ၣ်နီၤ ပခူၣ်လီၤဘၢက့ၤဝဲဒၣ်ဒီး မၤဂ့ၤမၤဝါက့ၤဒီး နတဲဖုအသံးန့ၣ် ဒုးန့ၢ်က့ၤဝဲဒၣ်ကျဲလၢအဂ့ၤအဝါန့ၣ်နီၤ. ပှၢ်ဖုအသံးန့ၣ် ကွၢ်ဃီၤဝဲ တၢ်ဒုးမၤတဘၣ်ဘၣ် တၢ်လံၤဖိတၢ်ဒုး ဘၣ်ဒီးသးကဘၣ်ဟံးကွၢ်က့ၤအီၤလီၤတဲဝဲ. သးမ့ၢ်တဟံးကွၢ်က့ၤအီၤဘၣ်ဒီး ပှၤကညီလၢကအံးဆွဲကွၢ်ဆွဲအီၤဒုးတအိၣ်ဘၣ်နီၤ. ဖုအသံးကဒီး နမိၢ်န့ၣ် အမုၢ်ဂၤဖးတံၢ်န့ၣ် အိၣ်ဂၤဂၤယဲၢ်တဲဝဲ ဘၣ်ဃးလၢအဆွေအမျိုးန့ၣ်တဲဝဲ. ဖုယဲ ယတသ့ၣ်ညါဘၣ်တဲဝဲ ယတကျၢၤဘၣ် တၢ် ယအိၣ်လၢဒၢးဒီး ယဟးလိာ်ကွဲဒီး ယဟးက့ၤဒီး ယတထံၣ်ယမိၢ်လၢၤဘၣ်ဒီး အိၣ်အိၣ်ဒီး ယဟဲကွၢ်က့ၤယမိၢ်လၢဒဲကန့ၣ်တၢ်လီၤတဲဝဲ. တၢ်ယတအီၣ်ဘၣ်မ့ၤဒီးအီၣ်ဘၣ်ထံဂၤဒီးန့ၣ်တဘျုးသီလံ. ပှၢ်နီၤ ဖုအသံးဒုးမၤတဘၣ် ကဲဟးအံၤဒုးမ့ၢ်ကက့ၤပၠးဖုခံတဲဝဲ. တထံၣ်ညါန့ၣ် ဝဲပၠးထီၣ်ဝဲ တဲဖုအသံးခံန့ၣ် ဝဲပၠးထီၣ်ဝဲဖုအသံးခံဒီး ဝဲက့ၤပၠးဝဲဒၣ် ဝဲက့ၤက့ၤက့ၤတုၤဝဲလၢတဲဖုအသံး အအိၣ်တၢ်လီၢ်တၢ်ကျဲန့ၣ်နီၤ ဖုအသံးဒုးပှၤ ဖီအီၣ်တ့ၤအီၣ်ဂ့ၤဝဲမ့ၤဖိထံဖိတၢ်အီၣ်တၢ်အီန့ၣ်နီၤ ဖဲန့ၣ်ဆၢကတီၢ်န့ၣ် ဖုအသံးတဲအီၣ်မ့ၤတခီတၢ်လံၤဖိတဲဝဲ, နတဲမ့ၢ်နတအီၣ်ဘၣ်မ့ၤဘၣ်အိၣ် ခံသီသၢသီလံမ့ၢ်ဧါတဲဝဲ. တဲဝဲမ့ၢ်အဖု ယတအီၣ်ဘၣ်မ့ၤဘၣ်ဒုးန့ၣ် ခံသီသၢသီလံနီၤ. ဝဲအီၣ်ဝဲမ့ၤဖဲန့ၣ်နီၤ အီၣ်မ့ၤအီထံဝံၤတထံၣ်ညါန့ၣ် မၤသးလၢဂံၢ်ဘါဒီး ဟဲက့ၤအိၣ်ထီၣ်က့ၤဝဲတစဲးဖိနီၤ. ပှၢ်တထံၣ်ညါဒီး ဝဲအိၣ်က့ၤဝဲဒၣ်ဒီးဖုအသံးန့ၣ် ဝဲအိၣ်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 ဒီးပှၢ်နီၤ ဖုအသံးကွၢ်ဝဲဒီးပှၤတဂၤဒုး အိၣ်ဒီးယၤဒုးန့ၢ်ညီတဘျုးနွံတဘျုး ထီၣ်ဘးလၢဒီဒီနွံလံဒီး တထံၣ်အီလုၢ်ထံအီလုၢ်နိယၤလဲၣ်နၤတဲဝဲ. ပှၢ်ဖုသံးတဲအီၤန့ၣ် ဒီးတၢ်လံၤဖိတဲဝဲ ဒီးနဲဒၣ်တဂၤဒီး နအိၣ်ဒီးဖုဒီးထီၣ်ဘးလၢဒီဒီနွံ နတထံၣ် နအီလုၢ်ထံအီလုၢ်နိ နထံၣ်ယၤလဲၣ်နၤတဲဝဲ. ဖုတဲဝဲ ယအီလုၢ်ထံအီလုၢ်နိတမုာ်ဘၣ်တဲဝဲ. တၢ်ယဆိကမိၣ်က့ၤဒီးယမိၢ်ဒီးယပၢ်ခံဂၤဒီးတၢ် ယသူၣ်ဘၣ်ဒိသးဘၣ်ဒိယဲနီၤ. ဒုးယကအိၣ်က့ၤလၢ ဒ်သိးလၢယကစၢ်သးကျိၤအိၣ်လီၤတဲဝဲ. ဒီးဖုသံးတဲအီၤ ကွၢ်လၢနမၤဘၣ်နတၢ်လံၤဖိနီၤ. ပှၢ်နီၤ ဝဲအိၣ်ဒၣ်ဒီးဖုသံးနီၤ ဝဲအိၣ် အိၣ်ညီပှဲၤထီၣ်ညီလၢနတဲအသးနံၣ်န့ၣ် အိၣ်ညီ 15 နံၣ်ယဲနီၤ. တုၤလၢအသးနံၣ်အိၣ် 15 နံၣ်န့ၣ် တၢ်ပှၤတဂၤဧၢနီၤ ပှၤတအီလုၢ်ထံ ပှၤတအီလုၢ်နိနီၤ ပှၤခိၣ်သၣ်ဃံတဖျၢၣ်န့ၣ် အိၣ်ဝဲဖုရူဒီးကးဒီးမၤက့ၤဝဲ အသးဒ်သိးတပျုၤဘၣ်ကဲကဲနီၤ ဒ်သိးဆဲးပျုၤသးကဲကဲန့ၣ်နီၤ အိၣ်ဒၣ်ယၤန့ၣ် ဖုသံးန့ၣ် အတၢ်တဲအီၤ အအံၤတၢ်လံၤဖိဧၢ, နအိၣ်ဒီးဖုဒုး န့ၢ်ညီလၢအနံၣ် 10 ဘျဲၣ်လံ ခါကန့ၣ်ဒုးတၢ်လၢ တၢ်သ့အိၣ်ဒီးဖုသ့ၣ်တဖၣ်ဒီး ဖုဒုးဟ့ၣ်နၤခဲလၢာ်လီၤတဲဝဲ, ဘၣ်ဃးလၢတၢ်အူတၢ်ပီတဲဝဲ ဘၣ်ဃးလၢတၢ်ပံတၢ်ကျၢၤဒီး ဖုဒုးကဟ့ၣ်နၤခဲလၢာ်တဲဝဲ. ဖဲန့ၣ်ဆၢကတီၢ်န့ၣ်နီၤ ဖုသံးတဲအီၤယၤန့ၣ်ဝဲဒီး ကွၢ်လၢနၤလီၤဖုတဲဝဲ, နမ့ၢ်ဟ့ၣ်ယၤဒီးယမၤတဲဝဲ နမ့ၢ်ဟ့ၣ်ယၤဘၣ်ဒီး တမၤယံၤဘၣ်နီၤ ဝဲတဲဝဲဒၣ်ဖုသံးယၤန့ၣ် ဝဲဟးဒ့အကျီနီၤ ဟးဝဲဒၣ်ဒ်သိးလၢပှၢ်ခိၣ်လၢပှၢ်ပူၤနီၤ ဟးဃုဝဲနတဲသ့ၣ်ဂံၢ်ဝၣ် ဘၣ်ဃးလၢနတဲသ့ၣ်ဂံၢ်ဝၣ်စၢၤန့ၣ်နီၤ မၤလိဝဲဒၣ်အသးယၤန့ၣ်လီၤနီၤ တၢ်လၢနတဲဖိၣ်ဃဲတၢ်ပျုၢ်တၢ်နီၤ ဘၣ်ဃးလၢနတဲ တၢ်အူတၢ်ပီလၢတၢ်သူတၢ်ပိၤလၢအိၣ်ဒီးဖုသံးသ့ၣ်တဖၣ်ဒီးနီၤ ဖုသံးန့ၣ်ဟ့ၣ်လီၤဝဲဒၣ်ဒ်သိးလၢဖိၣ်ဃဲတၢ်ပျုၢ်တၢ်ဒုးခဲလၢာ်နီၤ တထံၣ်ညါဒုး ဝဲအိၣ်ဝဲဒၣ်ဒီးဖုသံးဒုး ပှၤကစၢ်ဒုးအဲၣ်ဒိးဟးကသုၣ်ဟးကသီယၤဒီးနီၤ ဝဲတဲဝဲဖုသံးန့ၣ် ဖုဧၢ, ယအိၣ်ဒီးနၤဒုးဖးယံာ်ထီၣ်လံတဲဝဲ, အဒုးယမ့ၢ်သးဟးကသုၣ်ဟးကသီမးယဲနၤတဲဝဲ, ဒီးဖုတဲအီၤဒီးနမ့ၢ်ဟးဒီးနဟးယၤတဲဝဲ ဘၣ်နီတမံၤဝဲလဲၣ်တဲဝဲ, ဒီးယမ့ၢ်ဟးဒီး သ့ၣ်ညါဘၣ်တဲဝဲ ယမ့ၢ်အိၣ်မူမ့ၢ်အိၣ်ဂဲၤဒီး ယကဟးက့ၤဒ်ဒ် ဒ်လၢနအိၣ်မးတဲဝဲ ယမ့ၢ်တအိၣ်မူ နမ့ၢ်တထံၣ်လၢ ဒ်သိးလၢယဟးက့ၤလၢၤဘၣ်ဒီး ကမ့ၢ်ဒၣ်လၢတဲဝဲ ယတအိၣ်မူလၢၤဘၣ်န့ၣ် တဲဝဲ အၢဒီးနီၤ မၤတဘၣ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ် ဘၣ်တဂီၤန့ၣ်နီၤ အဝဲသ့ၣ်နုာ်ဝဲဒၣ်ဒီးတၢ်ဘိၣ်တၢ်စၢၤဒီးနီၤ တထံၣ်ညါဒီး ဝဲဘါလီၤဝဲဒၣ်ဖုအသ့ၣ်န့ၣ်လၢကနၤနီၤ. ဘါလီၤဝဲဒၣ်ဖုအသ့ၣ်ဝံၤတထံၣ်ညါန့ၣ် တဲဝဲဖုဧၢ အအံၤဒုးယကလဲၤလီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲတၢ်ပျုၢ်န့ၣ်နီၤ ထွဲလီၤဝဲအခီၣ်ဖိဒီး ပဟးထီၣ်က့ၤဝဲဒၣ်လၢဖုအသ့ၣ်အပှၢ်တဘ့ၣ်န့ၣ်အပူၤန့ၣ်နီၤ. အဝဲဟးဟးဟးဒီးပှၢ်နီၤ ဝဲလဲၤတုၤဒီးဝဲလၢနီၤ တဲပှၤသဝီတဖျၢၣ်ဒီးယ့နီၤ. ဝဲလဲၤတုၤဒီးဝဲဒၣ်လၢပှၤသဝီတဖျၢၣ်န့ၣ်ဒုး ဝဲလဲၤတိၢ်ဒီးဝဲလၢနတဲမုၢ်ဂၤတဂၤနီၤ ပှၢ်တဲဝဲမုၢ်ဂၤဧၢ, ဒီးသဝီတဖျၢၣ်ဒီးအကဲမနုၤဒုးသဝီလဲၣ် တဲဝဲ ပှၤကညီအိၣ်မးဒီဒူၣ်မးယဲၢ်ဒီးနီၤ. ဒီးမုၢ်ဂၤတဲအီၤ အၢ အိၣ်ဒၣ်သဝီဖဲလီၤမး တဲဝဲ ဒီးတမ့ၢ်ဘၣ် မုၢ်ဂၤ ယတအီၣ်ဘၣ်မ့ၤ ယတအီၣ်ဘၣ်ထံဘၣ်ဒီး န့ၣ်ညီတသီခံသီလံဧါ တဲဝဲ အအံၤဒုးမၤတဘၣ်ဘၣ် ယကအိၣ်ဆိဒီးနၤဖဲနီၢ်တသီခံသီမး တဲဝဲ. ဒ်သိးလၢမုၢ်ဂၤတဂၤန့ၣ် သ့ၣ်အိၣ်ဒီးတဂၤယဲၢ်နီၤ. အၢ ဒီးမုၢ်ဂၤတဲအီၤ နမ့ၢ်အိၣ်ဒီးအိၣ်ယၤ တဲဝဲ ဘၣ်နီတမံၤဝဲလဲၣ်နီၤ. ဖဲန့ၣ်ဆၢကတီၢ်ဒီးဝဲအိၣ်ဝဲဒီးမုၢ်ဂၤဖဲန့ၣ် ဝဲအိၣ်ဝဲဒၣ်ဖဲန့ၣ်ဒုး ခံသီသၢသီဒုး ပှၢ်နီၤ ဒ်သိးသဝီတဖျၢၣ်န့ၣ်အပူၤဟီန့ၣ် ဒ်သိးလၢအပၢ်ထံးတပၤန့ၣ်ဟီန့ၣ် အိၣ်ဒံးမး တၢ်န့ၣ်အကစၢ်န့ၣ်တသ့ၣ်ညါဝဲဒၣ်ယဘၣ်နီၤ. ပှၢ်ဒ်သိးအပၢ်ထံးဒုးအိၣ်ဒံးနၤ ဖဲသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဒီးနတဲသဝီသးပှၢ်န့ၣ် အိၣ်ဒီးတဂၤယဲၢ်နီၤ. သဝီသးပှၢ်တဂၤန့ၣ်ဒုး မ့ၢ်ပှၤတဂၤလၢသူၣ်အၢသးအၢလီၤနီၤ. ဒူဖိသဝီဖိန့ၣ်ဒုး ကွၢ်ဝဲမ့ၢ်တမုာ်ဘၣ်ဒုးနီၤ ကူၣ်အၢကူၣ်သီဝဲဒၣ်တုၤဒၣ်လဲာ်လၢကူၣ်သံဝဲဒၣ်လီၤ တၢ်လၢသဝီသးပှၢ်တဂၤန့ၣ်နီၤ. ဖဲန့ၣ်ဆၢကတီၢ်န့ၣ်ဒုး အဝဲသးလီဝဲနတဲ ဖိၣ်ဃဲတၢ်ပျုၢ်နီၤ အဖါတံၢ်တဂၤန့ၣ်ဒုး အတၢ်လီၢ်တၢ်ကျဲတဘ့ၣ်န့ၣ်နီၤ တထံၣ်ညါဒုး အဝဲကူၣ်ထီၣ်ဖးလီၤတၢ်လံနီၤ. အဝဲကိးထီၣ်ဒီးဒူဖိသဝီဖိလၢမၤသကိးဃုာ်တၢ်ဖဲန့ၣ်န့ၣ် ခံဂၤသၢဂၤန့ၣ် တဲဝဲ ကဲအအံၤဒုး ခဲမနၤန့ၣ် တဲဝဲ ဖါတံၢ်တဂၤဒုး အမ့ၢ်မံန့ၣ် တဲဝဲ လဲၤဒွဲၣ်ဒီးလါမဲာ်ခံန့ၣ် တဲဝဲ လဲၤဒွဲၣ်ဒီးလါမဲာ်ခံဒီး ဒီးမ့ၢ်အူအီၣ်ဒီးနီၤ အကစၢ်ဒုးမ့ၢ်သံန့ၣ်နီၤ ဘၣ်ဃးလၢတၢ်လီၢ်တၢ်ကျဲသ့ၣ်တဖၣ်ဒီး တဲဝဲ ပကဟံးက့ၤနီၤ ဝဲန့ၣ်ဒီး ပကဆါအီၣ်ကွံာ်တၢ် တဲဝဲ ပှၢ်နီၤ ဖဲန့ၣ်ဆၢကတီၢ်ဒုးတဲအသးကန့ၣ်ဒီးဝံၤလံနီၤ တထံၣ်ညါဒုး ဒ်သိးလၢ နတဲဖးဖီမုၢ်တကွၢ်မုၢ်န့ၣ်နီၤ ဘၣ်ညီဖဲနတဲပှၤမံမုာ်အဖၢမုၢ်န့ၣ်နီၤ သဝီသးပှၢ်န့ၣ် ကိးထီၣ်လိာ်သးဒီးအပျဲၢ်ဖိဘီၣ်ဖိန့ၣ် အိၣ်ညီခံဂၤသၢဂၤယဲၢ်နီၤ. တထံၣ်ညါန့ၣ် ဝဲလဲၤဃီၤဝဲရီၤရီၤရီၤနီၤ. တထံၣ်ညါန့ၣ် ဝဲလဲၤဒွဲၣ်ဒီးဝဲနတဲပှၤလါမဲာ်ခံန့ၣ်နီၤ လဲၤဒွဲၣ်ဒီးတထံၣ်ညါန့ၣ် ဝဲကဲထီၣ်ဒ်န့ၣ် ကဲဒိၣ်ထီၣ်ဒိၣ်ထီၣ်ပှၢ်နီၤ နတဲ ဖိၣ်ဃဲအဖါတံၢ်တၢ်မုၢ်ဂၤန့ၣ်နီၤ တထံၣ်ညါဒုးနီၢ်သးဒုးနီၤ စံၣ်ဒုးစံၣ်ဝဲတသ့လၢၤဘၣ်နီၤ. တထံၣ်ညါန့ၣ် မ့ၣ်အူကဲဒိၣ်ထီၣ်ဒိၣ်ထီၣ်ဒီးပအီၣ်ဂ့ၤဝဲနတဲအဖါတံၢ်တၢ်မုၢ်ဂၤခံဂၤဒုး ဒီးအဒၢးဒီးအလီၢ်ဒီးတၢ်ဖိတၢ်လံၤဒုး ပှၤတထံၣ်ညါန့ၣ်ဒုး စ့လီၤပျီၢ်နီၤ မ့ၣ်အူအီၣ်တၢ်ထံၣ်ညါဒုး ကဲလီၤကဖးမးယဲၢ်နီၤ. ဒ်သိးလၢနတဲမုၢ်ဆ့ၣ်ထီၣ်ဒီးဟီန့ၣ်နီၤ ပှၤတဲဝဲ တမ့ၢ်ဘၣ်မုၢ်ဂၤမဟါဒီး မတၤတဂၤဒီးအူအီၣ်ဖျၢၣ်လဲၣ်နီၤ တဲဝဲ သးဘၣ်သ့ၣ်ညါလဲၣ် တဲဝဲ. ကမ့ၢ်ဒၣ် ပှၤဖဲသဝီပူၤလီၤ တဲဝဲဖိဒိၣ် ဘၣ်ဒီးအမံၤဒၣ်န့ၣ်ဒီး မ့ၢ်အဒွဲၣ်စိဟီ ဒွဲၣ်မ့ၣ်အူဟီဒီး ပတယာ်တဘၣ်ဘၣ်မး တဲဝဲ. မ့ၢ်အတၢ်လီၤတီၢ်ဟီ အတၢ်ကဲၤထီၣ်န့ၣ် ပတသ့ၣ်ညါယဲၢ်ဘၣ် တဲဝဲ. အအံၤဒုးအကစၢ်ဒီးတအိၣ်မူလၢၤဘၣ် တဲဝဲ. အဒၢးဒီးအူအီၣ်ခဲလၢာ်လီၤ တဲဝဲ. ပှၤနီၤ ဖိၣ်ဃဲတၢ်ပျုၢ်ဒုး မၤတသ့မၤတဘၣ်ဘၣ်နီၤ တၢ်ဒုးမ့ၢ်ဒီးယဲ မတၤတဂၤလၢ ဟဲဒွဲၣ်ဒၣ်ကရၤလဲၣ် မ့ၢ်အကစၢ်ကဲၤထီၣ်ဒီး မ့ၢ်ပၠးလီၤနီၤ ဖိၣ်ဃဲတၢ်ပျုၢ်န့ၣ် အိၣ်လၢသးပူၤဃဲနီၤ. ဘၣ်တဂီၤန့ၣ်ဒီး အဝဲဟးဝဲဒ်သိးလၢနတဲသဝီပူၤန့ၣ်နီၤ ဝဲဟးဝဲဒ်သိးလၢသဝီပူၤဒီး အဝဲကၠီၤထီၣ်ဝဲဒၣ်ဒီးလီခီတဘ့ၣ် ဒ်သိးအဝဲဟးဒိး မ့ၢ်ဟးကဲသဒီစါန့ၣ်ဒီးနီၤ အဝဲလဲၤလဲၤဒီး အဝဲလဲၤအိၣ်ဝဲဒ်သိးလၢနတဲပှၤဒၢးကဲၤထီၣ်အလီၢ်တလိၣ်န့ၣ်နီၤ တထံၣ်ညါန့ၣ် ပှၤဒၢးကဲၤထီၣ်အလီၢ်တလိၣ်န့ၣ် အဝဲအိၣ်ဝဲဒၣ်ဖဲန့ၣ်ဃဲနီၤ ဒ်သိးလၢနတဲ သဝီသးပှၢ်န့ၣ် အိၣ်ဒီးအဖိခွါတဂၤယဲနီၤ. အဖိခွါဖိတဂၤန့ၣ်န့ၣ် အပၢ်တဲအီၤ ကဲဖိခွါ နလဲၤကွၢ်ပၠးတၢ်လီၢ်တၢ်ကျဲတလိၣ်န့ၣ်ထံၣ် တဲဝဲ. အအံၤဒုးတမ့ၢ်လၢအကစူၤကစၢ်အိၣ်လၢၤဘၣ် ပှၤမ့ၢ်ပှ့ၤဒီးပကဆါဝံၤ တဲဝဲ. တထံၣ်ညါန့ၣ်ဒီး အဝဲလဲၤဃီၤဝဲနီၤ အဝဲလဲၤလဲၤဒီး အဝဲထံၣ်ဝဲလၢနတဲဖိၣ်ဃဲတၢ်ပျုၢ်န့ၣ်ဒီး ဆ့ၣ်နီၤအိၣ်ဒၣ်ဖဲန့ၣ်ဃဲနီၤ. တထံၣ်ညါန့ၣ် အဝဲလဲၤတဲဝဲ ဟ့ နကဲမတၤလဲၣ် တဲဝဲနၤ. ယကဲပှၤကညီဖဲလီၤမး တဲဝဲ. အါ နကဲပှၤကညီဖဲတမ့ၢ်ဘၣ်နၤဒီး တထံၣ်ဘၣ်နမဲာ်နါနီတဘျီဒီး တဲဝဲ. အါ တဲမ့ၢ်လိာ် တဲဝဲ နကဲမတၤလဲၣ် တဲဝဲ. ယကဲပှၤကညီဖဲလဲၣ် တဲဝဲခွါ. မ့ၢ်မၤသးပျုၢ်ပံပျုၢ်ပံနၤ မ့ၢ်နပျုၢ်ဝဲ တဲဝဲ. ယတပျုၢ်ယဲၢ်ဘၣ် တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် အဟ့ၣ်ဒီးနီၤ သဝီသးပှၢ်ကနၣ်ဝဲဒီးသးဖိခွါတဲတၢ်ကတိၤဆူၣ်ဒီးလဲၣ်နီၤ တထံၣ်ညါန့ၣ်ဒီး အဝဲဟဲပိာ်ကၠိဒၣ်န့ၣ်နီၤ. ပကၠိအါ ဖိခွါဧၢ နဟးတဲကြီဒၣ်ကန့ၣ်တဂ့ၤ တဲဝဲ, ခဲကီးဘၣ်ဒီးလၢပှၤဆဲးပျုၢ်သးအိၣ်ကျါန့ၣ်သ့ၣ်ဧါ တဲဝဲ, အါလၢပၢ်ပှၤပျုၢ်ယၤနမၤသံဝံၤနတၢ်ဝံၤမးန့ၣ် မတဂၤမးတတဲနၤနီတဂၤဘၣ် တဲဝဲ, ဆူၣ်တဒုမးတမီနၤဘၣ် တဲဝဲ. မၤသံဝံၤတၢ်တၢ်လီၤ တဲဝဲ ပှၤကညီယၤ ပှၢ်နီၤ ဖိၣ်ဃဲတၢ်ပျုၢ်န့ၣ်ဒုး အိၣ်လၢအသးပူၤဒုး ဆိကမိၣ်ပာ်ဝဲဃဲ အ့ဟ့ဒီး တဝီသးပှၢ်ဒီးအဖိခွါခံဂၤဒုး မ့ၢ်ပှၤလၢအသူၣ်အၢသးအၢယံလီၤမုၢ်နီၤ တထံၣ်ညါန့ၣ်ဒုး ဒ်သိးလၢသထ့ဖုပှၢ်န့ၣ် အိၣ်ဒီးဝဲတဂၤယ့နီၤ, ဘၣ်ဃးလၢဝဲန့ၣ်ဒုး ဟးဃုပှ့ၤတၢ်လီၢ်တၢ်ကျဲနီၤ, တၢ်ပှၤဒိၣ်ကျိၣ်ပှၤဒိၣ်စ့နီၤ တဲသထ့ဖုပှၢ်နီၤ ဝဲဟဲဝဲလၢတဝီသးပှၢ်အိၣ်န့ၣ်နီၤ, ဝဲဟဲဝဲလၢတဝီသးပှၢ်အိၣ်န့ၣ်ဒုး တဲဝဲ တမ့ၢ်ဘၣ် တဲဝဲ ဒိၣ်ဖုဧၢ, အအံၤဒုးဘၣ်ဃးလၢတၢ်လီၢ်တၢ်ကျဲဖဲဒုး ပှၤဆါဝဲတအိၣ်နီတက့ၢ်ယၤယၤတဲ, အိၣ်ဒုးအိၣ်မတက့ၢ်မး တၢ်မ့ၢ်တၢ်ခါကန့ၣ်ဒုး မၤစိာ်တဘူၣ်ဘၣ် တဲဝဲ, အဆွေအမျိုးဒုးကအိၣ်ဒံးဘၣ်ဒီး ခီတုၤလၢအဆွေအမျိုးမ့ၢ်တအိၣ်နီတဂၤလၢၤဘၣ်ဒီး မ့ၢ်ဘၣ်ဆါတကဆါနၤ တဲဝဲ, ခါကန့ၣ်ဒုး မ့ၢ်ဆါခဲကီးဒီး အဆွေအမျိုးမ့ၢ်ဟဲတဲပိၢ်တဲအါဒၣ်ဒုး မၤတဘၣ်ဘၣ် တဲဝဲ. အၢဒီး တဲဝဲဒီးကဲမရၤတၢ်လီၢ်တၢ်ကျဲလီၤ, ဒီးအိၣ် ဝဲနတဲဖါတံၢ်တၢ်န့ၣ် တဲဝဲအဒၢးက့ၤထီၣ်ဒီး အိၣ်တ့ၢ်က့ၤလၢတၢ်လီၢ်တၢ်ကျဲန့ၣ် တၢ်ဘၣ်ဃးလၢတၢ်လီၢ်တလိၣ်န့ၣ်ဒုး တၢ်လီၢ်မုာ်ယဲနီၤ, တၢ်လီၢ်ဒုးပၢသလၣ်ပၢထုဒီးနီၤ, ပှၢ်နီၤ နတဲဒ်သိးလၢတဝီသးပှၢ်န့ၣ်ဒီး ကမၤဝဲလၢဆူၣ်ဆူၣ်ဒီးမၤဝဲတဘူၣ်ဘၣ်နီၤ, ပှၢ်တဝီသးပှၢ်ဒုး ဆိကမိၣ်ဒီးလၢသးပူၤဃဲတၢ်ဒုး ယကဘၣ်ကူၣ်သံအီၤမ့ၢ်လၢ မ့ၢ်ပှၤတဒူၣ်အံၤဒုး တၢ်လီၢ်တၢ်ကျဲဒုး ယမ့ၢ်ဆါဒုးဆါကဘူၣ်လီၤ, ယမ့ၢ်တကူၣ်သံအီၤမ့ၢ်တလၢၤဘၣ်ဒုး လ့ၤတက့ၢ်နီၤ ယဆါတဘူၣ်ဘၣ်နီၤ. ပှၢ်နီၤ ဖဲန့ၣ်ဆၢကတီၢ်န့ၣ် တဝီသးပှၢ်ဒုး အိၣ်ခိးကနၣ်ဝဲဒၣ်ဖဲန့ၣ်ဒုး ခံသီသၢသီယ့နီၤ, ကမၤဝဲဒၣ်လၢဒၣ်ရဲၣ်ဒၣ် ကမၤဝဲလၢအဆွေအမျိုးပျိာ်ဒုးဒီး မၤဝဲတဘူၣ်ယဲဘၣ်နီၤ. ဒ်သိးလၢနတဲဖိၣ်ဃဲတၢ်ပျုၢ်အီၤဒုး အိၣ်ခိးကနၣ်ဝဲဃဲဃဲယ့လီၤ, တၢ်တခါဒုး တၢ်လီၤတိၢ်လီၤဆီဘၣ်လံယ့နီၤ, တၢ်ဒုး ပှၤဆိကမိၣ်ဝဲလၢယပျုၢ်နီၤ, တၢ်ဒုး မ့ၢ်ဒၣ်လၢ ဝဲဆဲးပျုၢ်သးတၢ်လီၤ, တၢ်လၢနတဲဖိၣ်ဃဲတၢ်ပျုၢ်နီၤ. ဝဲအိၣ်ဝဲဒၣ်ဒီးမုၢ်ဂၤန့ၣ် ဟးဆဲးပျုၢ်ဝဲအသးလၢတဝီပူၤဒီး ပှၤဟးကၠီၤဝဲဒၣ်ဒီးလီခီတဘ့ၣ်ဒီး ပှၤမ့ၢ်ဒုးအီၣ်မ့ၤကိၣ်လိၣ်ဖဲလဲၣ်ဖဲလဲၣ်ဒီး ဝဲအီၣ်ဝဲဒၣ်ကန့ၣ်နီၤ. ပှၢ် ဒ်သိးလၢတဝီသးပှၢ်န့ၣ် အိၣ်ဒီးဝဲဒၣ်ဖဲန့ၣ်န့ၣ်ဒုး တယံာ်တမီၢ်န့ၣ်နီၤ. ကဲ အဒုးတဲဝဲပျဲၢ်ဖိဘီၣ်ဖိဖိခွါဧၢ, တၢ်တထံၣ်ညါဒုးနီၤ ပကဘၣ်မၤမူနီၤ တဲဝဲအံၤဒုး ပကဘၣ်လဲၤဒီးလၢတဲဝဲအံၤ အဆွေမျိုးအိၣ်ဒီးလၢနတဲ တဝီခံလီၤန့ၣ် အိၣ်ဒီးတဒူၣ်ယ့တဲဝဲ, ပကဘၣ်လဲၤပျိာ်ဆိဝဲတဲဝဲ, ပမ့ၢ်တပျိာ်ဆိဝဲဘၣ်ဒုး တန့ၢ်ဘၣ်တဲဝဲ. အၢဒီးတဲဝဲ မ့ၢ်ဘၣ်လဲၤပျိာ်ဒီးပျိာ်ယၤနီၤ. ဒ်သိးလၢနီၤ အဝဲတဲဒၣ်ဆၢကတီၢ်န့ၣ်ဒီး ဒ်သိးလၢဖိၣ်ဃဲတၢ်ပျုၢ်န့ၣ် အဝဲဟးဟးဒီး အဝဲနၢ်ဟူချုးဒီးဝဲဒၣ်ယဲၢ်န့ၣ်နီၤ. အ့ဟ့ဒီးနီၤ တဝီသးပှၢ်တၢ်ဒုးတဲဒၣ်လးလဲၣ်န့ၣ်နီၤ ဆိကမိၣ်ထီၣ်ဝဲလၢအသးပူၤဒုး ဝဲကနၣ်ဝဲဒၣ်ဃဲနီၤ ဝဲကနၣ်ကနၣ်ဒ်သိးလၢနတဲတဝီသးပှၢ်ဒုးတဲဒၣ်ကတၢၢ်လံဧါန့ၣ်နီၤ ပှၢ်နီၤ. ဒ်သိးလၢနတဲမုၢ်ဟါလီၤန့ၣ်ဒုး နတဲတဝီသးပှၢ်ဒီးပျဲၢ်ဖိဘီၣ်ဖိဒုးကလဲၤဝဲဒုးနီၤ သ့ၣ်ညါဝဲဒၣ်လံနီၤ တထံၣ်ညါန့ၣ်ဒုး သ့ၣ်ညါဝဲဒၣ်တထံၣ်ညါန့ၣ်ဒုး ပှၢ်နီၤ ဒ်သိးလၢဖိၣ်ဃဲတၢ်ပျုၢ်န့ၣ်ဒုး ဝဲလဲၤလီၤလၢနတဲတဝီခံလီၤန့ၣ်လီၤနီၤ. တၢ်ဒ်သိးလၢတဝီခံလီၤန့ၣ် ဘၣ်ဃးလၢနတဲအမိၢ်ထံးအီၤန့ၣ် အိၣ်တယဲၢ်နီၤ တၢ်လၢနတဲဖိၣ်ဃဲတၢ်ပျုၢ်န့ၣ်ဒီး ဒ်သိးလၢအမိၢ်ထံး နတဲအမုၢ်ဂၤန့ၣ်နီၤ အဖါတံၢ်န့ၣ် အိၣ်ဒီးဝဲဖဲန့ၣ်တဂၤယဲၢ်နီၤ. ပှၤကိးဝဲဒၣ်အမံၤလၢနတဲဖါတံၢ်မူသ့းနီၤ ဖါတံၢ်မူသ့းန့ၣ်ဒုး မ့ၢ်ပှၤတဂၤလၢကဲမူဆိယဲၢ်လီၤနီၤ အိၣ်ဖဲန့ၣ်ဒုး ဘၣ်ဃးလၢဃုအီၣ်ဃးအီၣ်ဒုးနီၤ ပှၤပာ်လၢနတဲနီၣ်ဂံၢ်တၢယဲၢ်လီၤနီၤ တဲဘၣ်ဃးလၢနတဲဖါတံၢ်မူသ့းန့ၣ်နီၤ. ပှၤတထံၣ်ညါန့ၣ် ဖိၣ်ဃဲတၢ်ပျုၢ်န့ၣ်ဟဲလီၤဝဲဒၣ်န့ၣ်နီၤ ဟဲလီၤန့ၣ် ကွဲးလီၤဝဲဒၣ်ဒီးလံာ်တက့ၢ်နီၤ ကွဲးလီၤဝဲဒၣ်ဒီးလံာ်တက့ၢ်အီၤန့ၣ်နီၤ ပှၤဝဲထၢန့ၢ်ဝဲဒၣ်ဒီးလၢတဖျၢၣ် ဝဲထၢန့ၢ်ဝဲဒၣ်ဒီးလၢတဖျၢၣ် တထံၣ်ညါန့ၣ်ဒီး အဝဲကွံာ်ထီၣ်ဝဲဒၣ်လၢနတဲ ဖါတံၢ်မူသ့းအဒၢးပူၤန့ၣ်နီၤ ကွံာ်ထီၣ်ဒၣ်ဖဲန့ၣ်ဒုးကြီနီၤ ကွံာ်ထီၣ်ဝဲဒၣ်ဖဲန့ၣ်ကြီတထံၣ်ညါန့ၣ်နီၤ အ့ဒီးတဲဝဲ မ့ၢ်ဒီးယ မတၤဟဲကွံာ်ထီၣ်လၢဒီးလၢသးဒၢးပူၤတဂၤလဲၣ်နၤတဲဝဲ ပှၢ်နီၤ ဖဲန့ၣ်ဆၢကတီၢ်န့ၣ် ဝဲကုၢ်လီၤဒၣ်န့ၣ် ဝဲကုၢ်လီၤဒၣ်တထံၣ်ညါန့ၣ် ပှၤကဖးဒီးဖးတဘၣ်နၤ ပှၤတၢ်ဒုး နတချုးနၤလၢဖးတဘၣ်ဘၣ်ခါန့ၣ် တထံၣ်ညါန့ၣ်ဒီး အဝဲဟ့ၣ်ဃီၤလၢအဖိမုၣ်န့ၣ် ကဲဖိမုၣ် အဒုးနဖးပၠးဒ်နီၤ အဖိမုၣ်ကွၢ်လီၤ အဖိမုၣ်ကွၢ်လီၤဝဲဒၣ်န့ၣ်နီၤ ပှၢ်နီၤ ဖိမုၣ်ဒုးတဲဝဲအပၢ်န့ၣ် ပၢ်ဧၢ အဒုး ဘၣ်ဃးလၢဒၢးတဖျၢၣ်ပူၤဒုး ပအိၣ်ဘူၣ်လၢပျၢၤလီၤ ခဲကိးဒုးတဲဝဲ ပကဟဲကူၣ်သီပှၤတဲဝဲအဒုး ဒီးဘၣ်လဲၣ်နၤတဲဝဲ ပအိၣ်ဒီးပတမၤဘၣ်ပှၤကညီတၢ်နီတမံၤဒီး တဲဝဲပအိၣ်လၢကျီလၢကျါဒီး ဒီးမ့ၢ်ယမတၤလၢကဟဲကူၣ်သီဒီးပှၤလဲၣ်နၤတဲဝဲဖိမုၣ် ဒီးသ့ၣ်ညါဘၣ်တဲဝဲ နကွၢ်လီၤဝဲလၢလံာ်တဘ့ၣ်ပူၤမးတဲဝဲ ပှၢ်နီၤ ဖဲန့ၣ်ဆၢကတီၢ်ဒုး ဖါတံၢ်မူသ့းဒုးမၤတဘၣ်ဘၣ်နီၤ ကဲတဲဝဲ မ့မ့ၢ်ကန့ၣ်ဟီန့ၣ် သုဒီဖိမိၢ်ခံဂၤန့ၣ် လဲၤအိၣ်ဆိးပာ်စၢၤလၢတဝီပူၤန့ၣ်ဝံၤလီၤတဲဝဲ ဘၣ်ဃးလၢဒၢးတဖျၢၣ်န့ၣ် သးကအိၣ်တဂၤလီၤတဲဝဲ ပှၢ်ဒ်သိးလၢမုၢ်ဟါလီၤအီၤန့ၣ်နီၤ ဒ်သိးလၢအမါဒီးအဖိန့ၣ်နီၤ လဲၤစံၣ်အိၣ်ဝဲဒ်သိးလၢနတဲတဝီပူၤန့ၣ်နီၤ လၢမုၢ်ဟါလီၤဟီဒုး တဲဖးဖီမုၢ်အတကွၢ်မုၢ်အဒုး တဝီသးပှၢ်ဒီးပျဲၢ်ဖိဘီၣ်ဖိဒုးဟဲလံနီၤ. ဟဲဟဲတုၤတထံၣ်ညါန့ၣ်ဒုးနီၤ, ဟဲတုၤတထံၣ်ညါန့ၣ်ဒုး ပှၤနီၤ တထံၣ်ညါန့ၣ် ကဲ အဒုးပျဲၢ်ဖိဘီၣ်ဖိတဲဝဲ ဒွဲၣ်ထီၣ်တခီတဲဝဲ, ဝဲဒွဲၣ်ထီၣ်ဝဲဒၣ်န့ၣ်နီၤ, ဒွဲၣ်ထီၣ်ပှၢ်တဲဖိၣ်ဃဲတၢ်ပျုၢ်န့ၣ်နီၤ, အိၣ်ခိးသူၣ်ဒီးထံၣ်ဒီးဝဲဒၣ်ဃဲယဲနီၤ. အ့ဟ့ တဲဝဲပှၤတဒူၣ်ဒုးနီၤ, မၤထီၣ်တၢ်အိၣ်မူဒုးလးလဲၣ်နီၤ, တဲဝဲသးလီပာ်တၢ်လီၢ်တၢ်ကျဲဒီးကူၣ်သံညီကွၢ်ညီတဘၢဘၢတဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲဒွဲၣ်ထီၣ်ဝဲဒၣ်န့ၣ်နီၤ တၢ်ကဲထီၣ်လံနီၤ. တၢ်ကဲထီၣ်ဒုး မ့မ့ၢ်ဒ်သိးလၢနတဲဖါတံၢ်မူသ့အီၤန့ၣ်နီၤ တပာ်သူၣ်ပာ်သးအံၤဘၣ် အဝဲမံဝဲန့ၣ်နီၤ. ဒ်သိးလၢနတဲဖိၣ်ဃဲတၢ်ပျုၢ်အီၤဒုး နတဲကဝီၤကံၣ်လီၤလံနီၤ. တထံၣ်ညါန့ၣ်ဒုး ဝဲကဝီၤကံၣ်လီၤဝဲဘၣ်ဘၣ်နီၤ ဝဲထူကဖၣ်ဒီးသးကမဲာ်တၢ်လံနီၤ. ဝဲထူကဖၣ်သးကမဲာ်တၢ်တကၠိဖိဒုး နတဲမူခိၣ်န့ၣ်ဒုး အၢထီၣ်ခံလီၤနီၤ, လီၤဖျးတၢ်ဒုး ပှၢ်တထံၣ်ညါဒုး မူခိၣ်စူၤဝဲန့ၣ်နီၤ, မူခိၣ်စူၤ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  ပှၢ်နီၤ ဒ်သိးလၢနတဲ ပှၤဒွဲၣ်ဖါတံၢ်တလၢဒီး တၢ်လီၤပျံၤလၢကၠီနၤနီၤ. အ့ဟ့ဒီးတဝီသးပှၢ်ကွၢ်ဝဲ, ဒီးတၢ်တခါဒုးတၢ်လးလဲၣ်နၤတဲဝဲ, ဒီးမူခိၣ်ဒီးတဘၣ်အခ့အခါဒီးတဲဝဲ တၢ်အံၤဒုး မူခိၣ်ဒီးစူၤဒီးတဘၢဘၢဒုး ပှၢ်နီၤ တဝီသးပှၢ်န့ၣ်ဒုးတယာ်တဘၣ်ဘၣ်. ပှၤတၢ်ဒုးမၤသ့မၤတဘၣ်ဘၣ် တၢ်ဒုးမုၢ်ကဝါလီၤနၤ. ကဲ အဒုးပျဲၢ်ဖိဘီၣ်ဖိတဲဝဲ ပက့ၤပာ်စၢၤတဲဝဲ, တထံၣ်ညါန့ၣ်ဒုး ဝဲဟူးထီၣ်ဒီးအဝဲက့ၤဝဲန့ၣ်နီၤ. ဒ်သိးလၢနတဲ ဒ်သိးဖိၣ်ဃဲတၢ်ပျုၢ်န့ၣ်နီၤ မုၢ်ဝါထီၣ်တထံၣ်ညါန့ၣ်န့ၣ်ဒီး ဝဲအိၣ်ဒံးဝဲလၢအကျိၤနီၤ ဒ်သိးလၢနတဲ အဖိမုၣ်ဒီးအမါတဟဲက့ၤလံနီၤ ဟဲက့ၤကိးဝဲ, အၢ ပှၤဖုပှၢ်, အၢ ပှၤဖုပှၢ်, ဟၢ, ပှၤဒီးတဲဝဲ ဒီးဖဲမနၤနမံဒုး ကဲဝဲ နနၢ်ဟူတၢ်သီၣ်တၢ်သဲမံၤမံၤယါတဲဝဲ, အါလၢ်တဲဝဲ ယဘၣ်နၢ်ဟူတၢ်သီၣ်တၢ်သဲနီတမံၤလဲၣ်နၤ တဲဝဲ ယနၢ်ဟူမးလၢမူခိၣ်စူၤမးတဖျါမးတဲဝဲ ကလံၤဟဲလီၤဖျးတၢ်န့ၣ်ဒုး ယနၢ်ဟူမးတဲဝဲ, ဒ်သိးလၢတၢ်ဂုၤတၢ်ဂၤဒုး သးဘၣ်နၢ်ဟူနီတမံၤလဲၣ်တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲဖိၣ်ဃဲတၢ်ပျုၢ်န့ၣ်ဒုး အဝဲလဲၤထီၣ်ဝဲဒၣ်လၢနတဲဖါတံၢ်အီၤန့ၣ်နီၤ, ဝဲလဲၤထီၣ်ဝဲဒီးဖါတံၢ်ဂၤဒုး တထံၣ်ဘၣ်နီတဘျီဒီး, ဒီးဖိဒိၣ်တဲဝဲ နကဲမတၤလီၤတဲဝဲ, အၢ ယၤဒုးယကဲပှၤကညီလၢန့ၣ်လီၤမးတဲဝဲ, ဒီးနဟဲလၢဖါတံၢ်အိၣ်ဒီး တၢ်လိၣ်တၢ်ထးအိၣ်မံၤမံၤအီၤတဲဝဲ, အပှၤနမ့ၢ်ဖါတံၢ်ဧၢ အအံၤဒုးယကဟဲတဲပၠးနၤတဲဝဲ, ဒီးနကတဲပၠးမနုၤလဲၣ်တဲဝဲ, ယကတဲနၤလိၤလိၤ အအံၤဒုးတဝီသးပှၢ်န့ၣ် အသးတမုာ်နၤဘၣ်, အခါကန့ၣ်ဒုးဝဲကဟဲဒွဲၣ်နဒၢးလီၢ်န့ၣ် ဒ်သိးလၢဖဲမနၤန့ၣ် ယမ့ၢ်တမၤစၢၤနၤဘၣ်ဒီး ဘၣ်ဃးလၢနဒၢးလီၢ်ဖျၢၣ်ဒီး ကဘၣ်ကဲထီၣ်လၢကၠီလီၤတဲဝဲ, ဒီးဖိဒိၣ်နမၤစၢၤယၤမနုၤလဲၣ်တဲဝဲ, ဒီးယမၤစၢၤနၤဒုးအဂၤဒုးတမ့ၢ်ဘၣ်တဲဝဲ အိၣ်ဘၣ်ဒၣ်လၢယပျဲစူၤမူခိၣ်န့ၣ်မး ဒ်သိးလၢ နဒၢးလီၢ်တဟးဂီၤဘၣ်န့ၣ်မး တဲဝဲ ယပျဲစူၤမူခိၣ်ယါန့ၣ်တၢ်လီၤ, အအံၤဒုးအသးတမုာ်နၤဘၣ် မ့ၢ်အိၣ်ဒီးတသီခံသီန့ၣ် ဝဲကဟဲဒီးလီၤတဲဝဲ, ပှၤနီၤ တထံၣ်ညါန့ၣ်ဒုး ဒ်သိးလၢနတဲဖါတံၢ်မူသ့ၣ်န့ၣ်ဒုးနီၤ, တထံၣ်ညါဒုးဝဲအိၣ်ဒီးတၢ်ပလီၢ်တၢ်ပဒီလံနီၤ, တထံၣ်ညါဒီးဝဲမၢဆိဝဲအဖိမါန့ၣ် လဲၤအိၣ်ညီလၢနတဲသဝီပူၤန့ၣ်လီၤနီၤ, ဝဲအိၣ်ဝဲဒၣ်ဒီးနတဲဖိၣ်ဃဲတၢ်ပျုၢ်ဖဲန့ၣ်ခံဂၤနီၤ, အိၣ်ဒီးဖဲန့ၣ်နကထီၣ်ဘးညီလၢနတဲဒီနွံယဲနီၤ, ပှၤနီၤ တဝီသးပှၢ်ဒုး တၢ်ဒုး ယကဘၣ်လဲၤကူၣ်တုၤလၢန့ၣ်လီၤ တဲဝဲ ယကူၣ်မ့ၢ်တန့ၢ်ဘၣ်တဘၣ်ဃးလၢတၢ်လီၢ်တၢ်ကျဲတဒူၣ်ဒုး လ့ၤတက့ၤနီၤ, ယတန့ၢ်ဘၣ်ဘၣ်. တၢ်တဲဒီးဝဲတဝီသးပှၢ်န့ၣ်ဒုး ဒ်သိးတဝီဖိဒုးနီၤ တဲဟိးအီၤတဘူၣ်ဘၣ်နီၤ, တၢ်ကဲညီလၢတဝီသးပှၢ်ဟံၣ်ခိၣ်ဃီခိၣ်ယါန့ၣ်ဒုး နတဲဟိးဘူၣ်ဝဲလဲၣ်နီၤ, ပှၤတထံၣ်ညါဒုး ကဲအံၤဒုးတၢ်တဝီညါဒုး ယကဘၣ်လဲၤမၤမူၤနီၣ်ဒံးတဲဝဲ, ယကဘၣ်ဃုန့ၢ်ဒ်သိးလၢနတဲသရၣ်န့ၣ်တဂၤတဲဝဲ, ပှၤတထံၣ်ညါဝဲဟးဃုဝဲသရၣ်န့ၣ်နီၤ, ဝဲဟးဃုဃုဝဲထံၣ်ဒီးဝဲလၢနတဲနဲၣ်ရီၣ်န့ၣ် အိၣ်ဒီးတဂၤယ့နီၤ, တၢ်လၢနဲၣ်ရီၣ်န့ၣ် ဘၣ်ဃးလၢတၢ်အူတၢ်ပီဒုးအိၣ်ညီလၢပှဲၤယ့လီၤနီၤ, တထံၣ်ညါဒီးပှၤတဝီသးပှၢ်လဲၤလၢအအိၣ်န့ၣ် ကဲအံၤဒုးတဲဝဲ, တမ့ၢ်ဘၣ်တဲဝဲ ဖိဒိၣ်နဲၣ်ရီၣ်ဧၢ, ခါကန့ၣ်ဒုးတဲဝဲ ယလိၣ်ဘၣ်ညီနတၢ်မၤစၢၤတစဲးဖိဝဲနၤတဲဝဲ, ဒီး နလိၣ်ဘၣ်ဒီးတၢ်မၤစၢၤမနုၤလဲၣ်နၤတဲဝဲ ဖါတံၢ်တဝီသးပှၢ်, တမ့ၢ်ဘၣ် အအံၤဒုး ယကငါနၤလၢကျိၣ်လၢစ့ဒုး ယကငါနၤလၢတီတီလီၤတဲဝဲ, တၢ်မ့ၢ်တၢ်ဒုး နကဘၣ်မၤစၢၤယၤတဲဝဲ, နမ့ၢ်တမၤစၢၤယၤဘၣ်ဒုး ပှၢ်နီၤ ယမၤတနၢၤဘၣ်တဲဝဲ, တမ့ၢ်ဘၣ် ဖါတံၢ်မူသ့ဒၣ်လၢကဲမူဆိလီၤန့ၣ် ဆိကမိၣ်သးယကလဲၤကူၣ်သံအီၤန့ၣ် ယကူၣ်တန့ၢ်ဘၣ်တဲဝဲ, ယဆိကမိၣ်ဒုးကဲမူဆိလီၤဒီး တၢ်သ့တၢ်ဘၣ်ဒုး ကအိၣ်ညီတဘၢဘၢန့ၣ် တမ့ၢ်ဘၣ်အံၤတဲဝဲ ကဘၣ်မ့ၢ်ပှၤညီလၢမၤစၢၤဒုး ကဘၣ်အိၣ်တဂၤတဲဝဲပှၤဒီး, ဒီးပတယာ်ဘၣ်ဝဲလဲၣ်တဲဝဲ ဖါတံၢ်တဝီသးပှၢ်ဧၢ, ဒီးမ့ၢ်ဘၣ်လဲၤတလဲၤယၤတဲဝဲ နမ့ၢ်ငါယၤဒုးယလဲၤအီၤ, နမ့ၢ်တငါယၤဘၣ်ဒုးပှၤ ယတလဲၤဘၣ်ယၤဒုး ယတမၤခီလီတၢ်ဘၣ်တဲဝဲ, အလါတဲဝဲ ဖိဒိၣ်နဲၣ်ရီၣ်အံၤ ကွၢ်လၢနမိၢ်သးလီန့ၣ် နသူၣ် နကွၢ်လၢနသးလီန့ၣ် တဲဝဲ, နမၤန့ၢ်ယၤမ့ၢ်န့ၢ်န့ၣ် ယကဟ့ၣ်နၤခဲလၢာ်လီၤ တဲဝဲ. အါ တဲဝဲ, မ့မ့ၢ်ကဒုးလဲၤမုာ်ဝဲဒီးနီၤ, ဒ်သိးလၢမုၢ်ဟါလီၤန့ၣ်နီၤ ကိးဖှိၣ်ထီၣ်လိာ်သးလံနီၤ လၢဒၢးမဲာ်ညါန့ၣ်နီၤ, ကိးဖှိၣ်ထီၣ်လိာ်သးလၢဒၢးမဲာ်ညါသ့ၣ်နီၤ ဒ်သိးလၢဒူဖိတဝီဖိထံၣ်ဒုးတဲဝဲဘူၣ်လဲၣ်နီၤ, ထံၣ်ညါဒုးဒ်သိးလၢ ဖးဖီမုၢ်တကွၢ်မုၢ်ဒုးဝဲလဲၤဒီးဝဲန့ၣ်နီၤ, အဝဲလဲၤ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 တုၤတထံၣ်ညါန့ၣ် ဘၣ်ဃးလၢနတဲ တဝီသးပှၢ်န့ၣ်နီၤ, ဒီးမ်နဲၣ်ရီန့ၣ်နီၤ ပဆ့ၣ်နီၤဝဲဒၣ်ဒီး ပစံးတယါဝဲဖဲန့ၣ်နီၤ, ပစံးတယါဝဲတထံၣ်ညါန့ၣ်ဒုးနီၤ, စံးတယါဝဲတထံၣ်ညါန့ၣ် ဒ်သိးလၢနတဲဖါတံၢ်မူသ့ၣ်ဒုး ပှၢ်နီၤ, အိၣ်ဝဲဒၣ်လၢနတဲလၢအဒဲပူၤန့ၣ် လၢအဒၢးပူၤန့ၣ်နီၤ, အ့ဟ့ဒီးတဲဝဲ မ့ၢ်တၢ်သီၣ်တထူၣ်အဂၢၢ်လိာ်ဒုးဖဲလဲၣ်နၤ, ဝဲကွၢ်လီၤဝဲဒၣ်န့ၣ် ဘၣ်ဃးဘၣ်မ်နဲၣ်ဖိန့ၣ် ရိးလီၤဒီးတၢ်အူတၢ်ပီန့ၣ်နီၤ, ပျဲလီၤဝဲဒၣ်နတဲအပျဲၢ်ဖိတၢ်ဝံတၢ်နါန့ၣ်နီၤ, တထံၣ်ညါဒုး အ့ဟ့ဒီးနီၤ, ဒ်သိးလၢနတဲဖိၣ်ဃဲတၢ်ပျုၢ်နီၤန့ၣ် ပှၢ်တၢ်ဒုး ယမ့ၢ်တမၤစၢၤဘၣ်ဒုး ပှၢ်တညီလၢၤဘၣ်နီၤ, တၢ်ဒုး ဖိၣ်ဃဲတၢ်ပျုၢ်ဒုး နတဲဝီၤကံၣ်လီၤယံလီၤနီၤ, ဝီၤကံၣ်လီၤဝဲလၢဘၣ်ဘၣ်ဒီးနီၤ, ထုးထီၣ်ဒၣ်လၢနတဲ ဒ်သိးအပနၢ်န့ၣ် ပနၢ်ဖးဂီၤန့ၣ် အိၣ်ဒီးတဒုယ့နီၤ, အပနၢ်ဖးဂီၤတဒုန့ၣ် နတဲတဒုဃီလၢနတဲဖုအသ့ၣ်န့ၣ် အတၢ်ဟ့ၣ်လီၤန့ၣ်လီၤနီၤ, ဖုအသ့ၣ်ဟ့ၣ်လီၤပနၢ်ဖးဂီၤတဒုဒီး အဝဲထုးထီၣ်ဝဲတထံၣ်ညါန့ၣ်ဒီး ရိးလီၤဝဲဒၣ်ဒီးတၢ်အူတၢ်ပီန့ၣ်နီၤ, ရိးလီၤဝဲဒၣ်ဒီးတၢ်အူတၢ်ပီတထံၣ်ညါန့ၣ်ဒီး ပကွံာ်လီၤဝဲဒၣ်န့ၣ်ဒုး ပလူၤခွဲးဝ့ၤဝီၤဝဲနတဲတၢ်ဝံတၢ်နါမ့ၢ်နီၤ, တၢ်ဝံတၢ်ကလၤသ့ၣ်တဖၣ်န့ၣ်နီၤ, ပခွဲးဘျ့ဘျ့ဒၣ်ဖဲနီၤ, ပဖျိးဝဲဒ်နမၤသ့မၤဘၣ်လၢၤဘၣ်နီၤ, ဝဲခွဲးဝ့ၢ်ခွဲးဂီၤ ဝဲခွဲးခွဲးခွဲးပှၢ်နီၤ, ဝဲခွဲးတပှၢ် ဝဲခွဲးတပှၢ်တၢၢ်န့ၣ်နီၤ, ဝဲခွဲးတပှၢ်တၢၢ်န့ၣ် ဒ်သိးလၢနတဲမ်နဲၣ်ဖိဒီး အတၢ်ဝံတၢ်ကလၤဒုးန့ၣ် အတၢ်လီၤမၢ်ယၤလၢနီၤ, မ့ၢ်အတၢ်သံယၤ မ့ၢ်အတၢ်က့ၤအိၣ်ဖဲလဲၣ်ဒုးနီၤ ကျၢၤလၢၤဘၣ်နီၤ, တထံၣ်ညါဒုး အ့ဟ့နၤ, မ်နဲၣ်ဖိကွၢ်ဃီဒၣ် အ့ တၢ်တခါဒုးတၢ်လၢ်လဲၣ်နၤတဲဝဲ, ပှၢ်နီၤ, မ်နဲၣ်ဖိဒုးမၤတဘၣ်ဘၣ် ကဲ အအံၤဒုးတဲဝဲတဝီသးပှၢ်ဧၢ, ယမၤန့ၢ်နၤဒုး ယမၤန့ၢ်နၤဘၣ်န့ၣ်လဲၣ်လဲၣ်တဲဝဲ, အပှၢ်တၢ်အံၤဒုး ပဘၣ်က့ၤအိၣ်ဘှံးဆိဧါဒုး နတၢ်အံၤဒုး, မုၢ်ကဝါဖဲလီၤဒီး တဲဝဲ မုၢ်မ့ၢ်ဝါန့ၣ်လၢပဂီၢ်ဒီးတညီလၢၤဘၣ်တဲဝဲ, အလါတဲဝဲ ဖိဒိၣ်နဲၣ်ရီ, နမၤတၢ်ဒီးတဲဝဲ မၤမ့ၢ်မူနီၢ်ဒီး တဲဝဲနတၢ်အံၤ ပငါနၤလၢကျိၣ်လၢစ့လံဒီး အ့ဒီးတဲဝဲ သးမၤနၤမူနီၢ်လဲၣ် တဲဝဲ သးမၤတန့ၢ်ဘၣ် တဲဝဲ ပှၤတဂၤဒီး အတၢ်စိတၢ်ကမီၤဒုးဆူၣ်နီၢ်မ့ၢ်သးဒံး တဲဝဲ, ပှၢ်နီၤ ဖဲန့ၣ်ဆၢကတီၢ်ဒုး မၤသ့မၤဘၣ်ဘၣ်နီၤ မုၢ်ဒုးကဝါနၤ, တထံၣ်ညါန့ၣ် အဝဲကိးထီၣ်လိာ်သးက့ၤဒီး နတဲဒီးဖိဒိၣ်နဲၣ်ရီဒီး ပျဲၢ်ဖိဘီၣ်ဖိဒုး ကဲ တဲဝဲက့ၤအီၤခဲကိာ်ဒုး မုၢ်ကဝါန့ၢ်ပှၤတဲဝဲနီၤ, တထံၣ်ညါန့ၣ်ဒီး အဝဲဟူးထီၣ်ဒီးအဝဲက့ၤဝဲနီၤ, အဝဲက့ၤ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 တုၤလၢအဒၢးတထံၣ်ညါန့ၣ် ဒ်သိးလၢနတဲတဝီသးပှၢ်န့ၣ်နီၤ, သူၣ်တမုာ်သးတမုာ်ဘၣ်နၤ အ့ဟ့ဒီးတဲဝဲမ့ၢ်ဝဲလဲၣ်နၤ, ဝဲနီၤ, မိၣ်ဆိဒၣ်ဒီးတၢ်အူတၢ်ပီဒုး ကအိၣ်ညီတဘၢဘၢဒုးတမ့ၢ်ဘၣ်အံၤ, ကဘၣ်မ့ၢ်ဒ်သိးလၢနတဲဖိၣ်ဃဲလၢ ကိးဖိၣ်ဃဲတၢ်ပျုၢ်နၤဒီး အတၢ်ကဘၣ်မၤစၢၤဝဲဒၣ်ဟီနီၤ, ပှၢ်ဖဲန့ၣ်ဆၢကတီၢ်တဝီသးပှၢ်ဒုးနီၤ သ့ၣ်ညါထီၣ်ဝဲနတဲကယီကယီလံယ့နီၤ, ကဲ အဒုးဒၣ်ဝဲတဲဝဲ ယကအိၣ်ခိးနီၢ်ခံသီသၢသီဒီးတဲဝဲ, ယကဃုဒီးတရူးတရၣ်လၢအကနၤန့ၣ် နီတဂၤဒီးတဲဝဲ, ယကမၤတုၤလၢန့ၣ်လီၤ မ့ၢ်တန့ၢ်ဘၣ်ဒုးနီၤ ယသးတမုာ်ဘၣ်နီၤ, ပှၢ်နီၤ ဒ်သိးလၢနတဲ ဖါတံၢ်မူသ့ၣ်အီၤန့ၣ်နီၤ တထံၣ်ညါ ဖိၣ်ဃဲတၢ်ပျုၢ်န့ၣ် လဲၤဃီၤဝဲလၢအအိၣ်န့ၣ် ပှၤဖါတံၢ်ဧၢ တဲဝဲ, အအံၤဒုးနၤဒုး နကဘၣ်အိၣ်လၢတၢ်ပလီၢ်ပဒီအပူၤထီဘိလီၤ တဲဝဲ, ဘၣ်ဆၣ်ဒုးတဘၣ်နီတမံၤဘၣ်တဲဝဲ, ဘၣ်ဃးလၢတၢ်သ့ၣ်တဖၣ်န့ၣ် ယကတြီဆၢစၢနၤတဲဝဲ, အအံၤဖဲမ့ၢ်နၤန့ၣ် တဲဝဲ နကွၢ်ယၤအံၤ တဲဝဲ နကဆၢထၢၣ်ကွၢ်ပၠးဒ်အံၤနီၤ လၢမုၢ်ဝါထီၣ်န့ၣ်တဲဝဲ, နကွၢ်လီၤပၠးဒ်အံၤတဲဝဲ အိၣ်ထဲပနၢ်သးပနၢ်ခီၣ်လီၢ်ဒီး အတၢ်ဝံတၢ်ကလၤခီၣ်လီၢ် ခီၣ်လီၢ်လဲၤလဲၤလီၤနထံၣ်ယၤအံၤတဲဝဲအံၤ ယပျၢ်လီၤသးပနၢ်န့ၣ်ဒီး အတၢ်လူၤခွဲးဝ့ၤဝီၤန့ၣ် မ့တမ့ၢ်ဘၣ်ဒီးနၤဒုး နသံလၢမနၤဂီၤလံတဲဝဲ, ဝ့ၢ်နီၤ ဒ်သိးလၢတဲ အဖါတံၢ်မူသ့ၣ်အီၤဒီးကနၣ်ထံယၤယံၤဒီး အ့ဟ့ဒီး ပှၤတဒူၣ်ဒုး မ့ၢ်ကလဲၣ်နၤတဲဝဲ ယတမၤဘၣ်တၢ်နီတမံၤဒီး ဘၣ်ဟဲကူၣ်အၢဟဲကူၣ်သီမးယၤတဘၢဘၢနီၤ, ဝါ မၤတသ့မၤတဘၣ်ဘၣ် ဒ်သိးလၢအဖိဒိၣ် တဲဖိၣ်ဃဲတၢ်ပျုၢ်န့ၣ် အတၢ်တဲအီၤ တဘၣ်တၢ်နီတမံၤဘၣ်တဲဝဲဖါတံၢ်, တၢ်သ့ၣ်တဖၣ်န့ၣ် တဲဝဲ ယကြီဆၢကနၤန့ၣ်လီၤတဲဝဲ, အတၢ်ကဟဲဒ်တဲဝဲ အံၤဒုး ယဆိကမိၣ်အတၢ်သးမုာ်နၤလံဧါတဲဝဲ, အတၢ်သးတမုာ်နၤန့ၣ်ဘၣ်တဲဝဲ, ပှၤ ဖဲန့ၣ်ဆၢကတီၢ်ဒ်သိးတဝီသးပှၢ်န့ၣ် အိၣ်ဝဲဒၣ်ဖဲန့ၣ်ဒုး ထီၣ်ဘးညီလၢတဲလွံၢ်သီယဲၢ်သီအံၤ တဲဝဲ, အအံၤတဲဝဲဖိခွါဧၢ နကဘၣ်လဲၤဃုသရၣ်လၢအမူးနီၢ်တဂၤတဲဝဲ, နဃုသရၣ်လၢအမူၤနီတမံၤတဘၣ်ဘၣ်ဒီး တကဲထီၣ်တၢ်အဲၣ်ဘၣ်. ဘၣ်ဃးလၢပှၤတဂၤဒုနီၤ နမၤကလီကလးဒုတန့ၢ်ဘၣ်တဲဝဲ နကဘၣ်မၤလၢမူၤနီလီၤတဲဝဲ. ဖဲန့ၣ်ဆၢကတီၢ်ဒီး အဖိခွါန့ၣ်ဟးဃုဝဲသရၣ်န့ၣ်နီၤ, ဟးဟးဒီးလဲၤဝဲတုၤဝဲလၢနတပှၤတဝီဖဲန့ၣ်တဖျၢၣ်ကးဝဲ, တမ့ၢ်ဘၣ်တဲဝဲ ဖါတံၢ်သ့ၣ်မုၢ်ဂၤသ့ၣ်နီၤ ဘၣ်ဃးလၢနတဝီတဖျၢၣ် ဘၣ်ဃးလၢသရၣ်လၢအသ့တၢ်အူတၢ်ပီန့ၣ် တအိၣ်နီတဂၤယၤတဲဝဲ. ပှၤအိၣ်ဒုးအိၣ်တဂၤနၤ သရၣ်ဒုနီၤ ကဲဝဲသရၣ်ဖးဒိၣ်လီၤ. တၢ်မ့ၢ်တၢ်ဒု ပှၤမၢအကလီကလးဒု နမၢအတန့ၢ်ကကြီဘၣ် တၢ်လၢသရၣ်န့ၣ် မ့ၢ်ဝဲလဲၣ်နၤတဲဝဲ. ကဲအံၤဒုတဲဝဲခါန့ၣ် တဲဝဲလဲၤဟ့ၣ်န့ၢ်ပၠးထံၣ်နီၤ. ဖဲန့ၣ်ဆၢကတီၢ်န့ၣ် ပှၤတဝီဖိန့ၣ် လဲၤဟ့ၣ်န့ၢ်ပၠးဝဲန့ၣ် အံၤတဲဝဲအတၢ်ဒၢးဒုတၢ်တဖျၢၣ်လီၤနီၤ. ထံၣ်ညါဝဲလဲၤကိး အၢဖု အၢဖု တၢ်ကိးဆၢ ဟၢ နဘၣ်ဒိးယတၢ်မနုၤလီၤတဲဝဲ. အပှၢ်တဲဝဲ ခါကန့ၣ်ဒုဖု လိၣ်ဘၣ်နတၢ်မၤစၢၤဒုပှဲၤပှဲၤ ဒီးယကဘၣ်မၤစၢၤနၤမတၤဒုလဲၣ်နၤတဲဝဲ. အတဒံးဘၣ်ဂၤဘၣ်အံၤ တဲဝဲအံၤဒု ဘၣ်ဃးလၢနမၤစၢၤတၢ်တဘျီညါဒု ဒ်သိးလၢနမိၣ်န့ၢ်သးလီန့ၣ် အလုၢ်အပှ့ၤန့ၣ် ယဟ့ၣ်နၤခဲလၢာ်လီၤတဲဝဲအံၤ. မ့ၢ်ယၤတဲဝဲ အလါ နမၤမ့ၢ်န့ၢ်န့ၣ်ဒု ယကဟ့ၣ်နၤဒုလၢပှဲၤလီၤတဲနၤ. တထံၣ်ညါဒီး အၢတဲဝဲ နမ့ၢ်ဟ့ၣ်ယၤဒုယကလဲၤနီၤ. ဖဲန့ၣ်ဆၢကတီၢ်ဒီး ဝဲပၠးထီၣ်လိာ်သးခံဒီး နတဲတဝီသးပှၢ်ဖိခွါဟးက့ၤဝဲဒၣ်န့ၣ်နီၤ. ဟးက့ၤ ဟးက့ၤ ဟးက့ၤတုၤဝဲလၢအဒၢးန့ၣ် ဟးက့ၤကိးဝဲဒၣ်ဒီး နတဲဒီးသရၣ်လၢသရၣ်ဖးဒိၣ်တဂၤယဲနီၤ. တထံၣ်ညါန့ၣ် အဝဲတဲဝဲတၢ်ဒီးတဝီသးပှၢ်န့ၣ်နီၤ တမ့ၢ်ဘၣ် အံၤတဲဝဲဒိၣ်ဖု ပှၤအိၣ်တဂၤဒုတဲဝဲ ယကူၣ်သံအီၤမ့ၢ်တန့ၢ်ဘၣ်ဒု လ့ၤတက့ၤ ဘၣ်ဃးလၢအတၢ်လီၢ်တၢ်ကျဲဒု ယမၤတန့ၢ်ဘၣ်တဲဝဲ. တၢ်မ့ၢ်တၢ်ဒု နတဘၣ်လိၣ်ဟးပိၢ်ဟးတဲဘၣ်အီၤ. အအံၤဒု ဘၣ်ဃးလၢအလုၢ်အပှ့ၤန့ၣ် နမၤန့ၢ်ယၤမ့ၢ်န့ၢ်မ့ၢ်လၢပှဲၤန့ၣ် ယကဟ့ၣ်နၤဒု လၢပှဲၤအံၤလီၤနီၤ. ဘၣ်ဃးလၢကျိၣ်ဖိစ့ဖိန့ၣ်တဲဝဲ အၢဒီးနီၤ ပှၤဖဲန့ၣ်ဆၢကတီၢ်န့ၣ် အဝဲအိၣ်ဝဲဒၣ်န့ၣ်နီၤ. အဝဲအိၣ်အိၣ်အိၣ် ပှၤတထံၣ်ညါမုၢ်ဘၣ်လီၤလံ. တဲဝဲဖိခွါ လဲၤကိးဒီး နခွါ နဖိဒိၣ်နဲၣ်ရွဲၣ်န့ၣ်ဒီး တဲဝဲ မ့ၢ်ဟဲဃီၤဃီတဲဝဲ ဘၣ်ဟဲဃီၤအိၣ်ဖှိၣ်အိၣ်ရိပာ်လ့ဒီး တဲဝဲ. တထံၣ်ညါန့ၣ် ဝဲလဲၤကိးန့ၢ်ဝဲဒၣ်န့ၣ်နီၤ. ဝဲလဲၤကိးန့ၢ်ဝဲဒီး ပှၤတၢ်ဟဲဃီၤလံနီၤ. တၢ်ဟဲဃီၤတုၤတထံၣ်ညါန့ၣ် တဲဝဲဖိဒိၣ် အအံၤဒု ဘၣ်ဃးလၢတၢ်တဝီညါဒီး ပကဘၣ်မၤတုၤလၢန့ၣ်လီၤတဲဝဲ. ပမၤတုၤလၢန့ၣ်မ့ၢ်တန့ၢ်ဘၣ်ဒီး တဲဝဲ ပှၤတညီလၢပဂီၢ်လၢၤဘၣ်တဲဝဲ. အဒုခဲမနၤဒီး ပကဘၣ်လဲၤလီၤနီၤ. ဒ်သိးလၢနတဲ ဖိၣ်ဃဲတၢ်ပျုၢ်န့ၣ်နီၤ အဝဲလဲၤတဲပာ်ဒီးဝဲနတဲ ဖါတံၢ်မူးဆိမူးသ့ၣ်ယဲနီၤ. လဲၤတဲပာ်ဒၣ်ဖါတံၢ်ဧၢ အဒု ဘၣ်ဃးတၢ်တဟါညါဒီးနီၤ ပှၤကဟဲနအိၣ်တပှၢ်တၢၢ်တဲဝဲ. နကဘၣ်အိၣ်လၢတၢ်ပလီပဒီပူၤဒု ပှၤနကဘၣ်အိၣ်ထီဘိလီၤတဲဝဲ. အဒု မ့တမ့ၢ်န့ၣ် တဲဝဲ နဆဲးလီၤပာ်ဒီး နမၢဒီးဝၣ်ခီန့ၣ် တဲဝဲ နဆဲးလီၤပာ်ဝးဝးလၢနဒဲကရၢၢ်ပူၤန့ၣ် တဲဝဲ ဒဲခိၣ်ဒဲဃၢၤန့ၣ် ဘၣ်ဃးလၢဒဲခိၣ်ဒဲဃၢၤန့ၣ် ဆဲးလီၤခဲလၢာ်. ပှၤတထံၣ်ညါန့ၣ်ဒီး ဖါတံၢ်မူးသ့ၣ်န့ၣ် ပာ်တ့ၢ်နီၣ်န့ၢ်ဝဲမၢန့ၣ် ပာ်ဆဲးလီၤဝဲဒၣ်န့ၣ်နီၤ. ဆဲးလီၤဒၣ်ဖဲဒဲခိၣ်ဒဲဃၢၤဒီးဘၢန့ၣ်နီၤ ပှၤဆဲးဝးတရံးဒၣ်နတဲဒီးဒီဖျၢၣ်ယဲလီၤနီၤ. မၤဝဲဒၣ်ဒ်သိးဒီးပှၤဟဲတသ့ဘၣ်န့ၣ်နီၤ. ဒ်သိးလၢမုၢ်ဟါလီၤဟီန့ၣ် ဒ်သိးတဝီသးပှၢ်န့ၣ်ဒုနီၤ ဒီးပျဲၢ်ဖိဒီးဘီၣ်ဖိန့ၣ်နီၤ ဒီးသရၣ်လၢတၢ်အူတၢ်ပီခံဂၤဒုဟဲဒီးလံနီၤ. အဝဲဟဲဟဲဟဲဒီး ဟဲတုၤဝဲလၢနတဲဖါတံၢ်မူးသ့ၣ်တၢ်လီၢ်တၢ်ကျဲန့ၣ်နီၤ. ဟဲတုၤတထံၣ်ညါဒုနီၤ တမၤစိၤတမၤဘှ့ၣ်နီတမံၤတမၤ အိၣ်ခိးကွၢ်ဟုဒၣ်လၢပှၤဒု အတသ့ၣ်မ့ၢ်လီၤတိၢ်မးနီၤ ကဘီထံၣ်ဃီလီၤနီၤ. အိၣ်ခိးအိၣ်ခိးဒၣ်တုၤလၢနတဲဖးဖီမုၢ်နီၤ တထံၣ်ညါဒု ဒ်သိးလၢနတဲ နသရၣ်တၢ်အူတၢ်ပီတဂၤဒီး နတဲနဲၣ်ရွဲၣ်လၢနတဲနဲၣ်ဖိတပၤဒုနီၤ ဆ့ၣ်နီၤကဝီၤကံၣ်ဒီးလံနီၤ. ဘၣ်ဃးလၢနတဲသရၣ်တၢ်အူတၢ်ပီတဂၤန့ၣ် ဝဲန့ၣ် ဘၣ်ဃးလၢတၢ်အူတၢ်ပီဒုနီၤ သီပှၤသူၣ်ပှၤသီသးဒုနီၤ လၢပှဲၤယဲလီၤနီၤ. တထံၣ်ညါန့ၣ်ဒု ဝဲအူလီၤဝဲနတဲတၢ်အူတၢ်ပီလံနီၤ အူကဲထီၣ်ဝဲနတဲတၢ်နါဒီးတကးဒုပှၢ်နီၤ. တထံၣ်ညါဒု ပလဲၤဃီၤဒၣ်ဖဲန့ၣ်ပှဲၤပှဲၤနီၤ လၢနတဲဖါတံၢ်မူးသ့ၣ်အဒၢးနီၤ လၢလဲၤဃီၤဒီးနတဲ ဘၣ်ညီ ဒီးနတဲဖါတံၢ်မူးသ့ၣ်န့ၣ် အမၢ ဒီးအဆဲးမၢဆဲး ဆဲးဝါခီန့ၣ် ပှၢ်ထံၣ်ညါဒု လဲၤဒုဘၣ်ဆူဝဲကယၢ်နီၤ. ပှၢ်နီၤ ဒ်သိးလၢနတဲ သရၣ်တၢ်အူတၢ်လီၤကွၢ်ဃီဝဲအ့ၣ်ဟ့ဒီးပှၤဒၢးဖျၢၣ်ဒီး လၢလဲၤဃီၤဒီးသးပျဲၢ်သးဘီၣ်ဒုဒီးဘၣ်ဆဲးဘၣ်ဒီးမၢဒီးဝါခီကယၢ်ယၤလဲၣ်နီၤ. ပှၢ်တထံၣ်ညါဒု သရၣ်မူးသ့ၣ်န့ၣ် တဖိလဲၤဃီၤလၢကစၢ်ယဲနီၤ. အဝဲလဲၤဃီၤလဲၤဃီၤဒီး အဝဲဘၣ်ဝဲလၢနတဲဖါတံၢ်မူးသ့ၣ်အစၢ်ဃိနီၤ လီၤကစဲၤဒၣ်ပ့လ့လ့နီၤ. အ့ၣ်ဟ့နီၤ ပှၢ်တဝီသးပှၢ်ကွၢ်ဃီဒၣ် မ့ၢ်ဝဲလဲၣ်နီၤ တဲဝဲ ဘၣ်ဃးလၢဖါတံၢ်မူးသ့ၣ်ဒီး အတၢ်သူၣ်တၢ်ပူၤအိၣ်ညီတဘၢဘၢဒုမ့ၢ်ဘၣ်အံၤနီၤ တဲဝဲ. ပှၢ်နီၤ ဝဲဟးကွၢ်တၢ်ကွၢ်တၢ်နီၤ အိၣ်တကၠိဖိဒု တၢ်တဲထီၣ်ဝဲဒ်သိးလၢ တဲဖိၣ်ဃဲတၢ်ပျုၢ်န့ၣ်ဒုးနီၤ ဟဲလိၣ်ဖျါထီၣ်သးလံနီၤ. ဟဲလိၣ်ဖျါထီၣ်သးတထံၣ်ညါဒုး ဟဲတဲဝဲတဝီသးပှၢ်န့ၣ်နီၤ, ပှၤဖါတံၢ်ဧၢ တဲဝဲ နဲဒၣ်တဂၤဒုး ယဖါတံၢ်ဒီးအိၣ်ဒံးလၢအကျိၤ အိၣ်လၢအကျိၤလၢအကျါဒီး နဲဒၣ်တဂၤဒီးနသူၣ်အၢနသးအၢဒီး နဟဲမၤမးတဘၢဘၢဒ်လဲၣ်နၤ တဲဝဲ. ဟ့ၣ် တဲဝဲ နကဲမတၤလဲၣ် တဲဝဲ. ယၤဒုး နထံၣ်ဘၣ်ယၤမးမးလီၤမၢ် တဲဝဲ. ဝဲကွၢ်ဃီၤ အ့ၣ် ဒီးဘၣ်ဒီးလၢနတဲဖိၣ်ဃဲတၢ်ပျုၢ်တဂၤန့ၣ်မၢ် တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုး နီၤ ကဲနီၤ တဲဝဲ ပျဲၢ်ဖိဘီၣ်ဖိ တ့လီၤပာ်ကျိချံမ့ၢ်နၢၤ တဲဝဲ. ဆွံန့ၢ်ဒီးကျိချံလၢတၢ်အူတၢ်ပီန့ၣ် တဲဝဲ ခးသံဝံၤ ဘၣ်ဃးလၢနတဲဖိၣ်ဃဲတၢ်ပျုၢ်တဂၤ တဲဝဲ. နဘၣ်လိၣ်ပာ်မူအီၤနီတစဲးဘၣ် တဲဝဲ ခးသံဝံၤ တဲဝဲ. တထံၣ်ညါန့ၣ်ဒုး ပှၤပျဲၢ်ဖိဘီၣ်ဖိဒီးတ့လီၤဝဲကျိချံလၢတၢ်အူတၢ်ပီလၢနတဲ ဒ်သိးတၢ်အူတၢ်ပီသရၣ်န့ၣ် တၢ်ဟ့ၣ်လီၤန့ၣ်နီၤ. တၢ်ဟ့ၣ်လီၤဒီး အဝဲတ့လီၤဝဲဒၣ်လၢတဲာ်တဲာ်ဒီး တထံၣ်ညါန့ၣ် ပာ်ခးဝဲနတဲ ဖိၣ်ဃဲတၢ်ပျုၢ်န့ၣ်နီၤ. ခးဝဲဖိၣ်ဃဲတၢ်ပျုၢ်န့ၣ်ဒီး တထံၣ်ညါန့ၣ် ခးဝဲဒုး ပှၤနီၤ တၢ်တဘၣ်နီတမံၤဘၣ်နီၤ ဒ်သိးကျိချံဟဲလၢအအိၣ်န့ၣ်ဒုး ဟဲတတုၤဘၣ်နီၤ. ဝဲတြီဝဲဒၣ်ဒီးနတဲဒီးအနးဖးထီတဘ့ၣ်န့ၣ်ဒီး ကျိချံန့ၣ် လီၤတဲာ်ဒၣ်ဖဲန့ၣ်ဒုးခဲလၢာ်နီၤ. ဝံၤနီၤ တဝီသးပှၢ်ဒုးကွၢ်ဃီၤဒၣ် အ့ဟ့ဒီး တၢ်တခါဒုးလးလဲၣ်နၤ တဲဝဲ. ဘၣ်ဃးလၢဖိၣ်ဃဲတဂၤဒီး နခးမးကျိချံလဲၤလၢအအိၣ်တတုၤဒုးလးလဲၣ်နၤ တဲဝဲ. ပှၤတထံၣ်ညါဒုး တဲဝဲ မီၤနဲဖိ တဲဝဲ. အအံၤဒုး ပကဘၣ်မၤတပှၢ်လီၤ တဲဝဲ. ပကဘၣ်မၤတုၤလၢအသံခဲလၢာ်လီၤ တဲဝဲ. မ့ၢ်တသံခဲလၢာ်ဘၣ်ဒုး တညီလၢပဂီၢ်လၢၤဘၣ် တဲဝဲ. ပှၤတထံၣ်ညါမီၤနဲဖိဒီး ပရိးလီၤဝဲတၢ်အူတၢ်ပီန့ၣ်နီၤ. ရိးလီၤဝဲတၢ်အူတၢ်ပီန့ၣ်ဒီး ပထုးထီၣ်ဝဲလၢနတဲအဘီၣ်သိၣ်န့ၣ်တဒုယ့နီၤ. ဘၣ်ဃးလၢနတဲမီၤနဲဖိန့ၣ် ထုးထီၣ်ဝဲဒၣ်လၢအဘီၣ်သိၣ်တဒုနီၤ ကမၢဝဲတၢ်လဲၤအ့ၣ်ဖိၣ်ဃဲအဒုနီၤ. ဖိၣ်ဃဲဒုနီၤ လၢန့ၣ်သ့ၣ်ဒုးကတဲာ်ကတီၤပာ်သးဒ်ကနးလံယဲနီၤ. ထုးထီၣ်ဝဲအပနၢ်တဒုဒီး ပကွံာ်လီၤဝဲဒၣ်ဖဲန့ၣ်ဒုးပူၤနီၤ. ကွံာ်လီၤဝဲဒၣ်ဖဲန့ၣ်ပူၤတထံၣ်ညါန့ၣ်နီၤ ဘီၣ်သိၣ်ဒီးပနၢ်တခွဲးလံနီၤ. တဒါတဒါဒီးပှ့ၤနီၤ တထုးအဂၤကယၤနီၤ ဘၣ်လၢမုၢ်ဟါယါန့ၣ်ဒီး တဝီဖိဒီးဟဲကွၢ်တၢ်တဘှံးမးနီၤ. တကၠိဖိန့ၣ်နီၤ ဒ်သိးလၢနတဲမီၤနဲဖိဘီၣ်သိၣ်တဒု ဖိၣ်ဃဲအပနၢ်ဒီးပခွဲးဘျ့ဘျ့အီၤဖဲန့ၣ် ခံထံၣ်သၢထံၣ်ဒီး ပှၤတၢ်လီၤစၢ်ဒီး အတၢ်သံဝဲဖဲန့ၣ်နီၤ. ပှၤတုၤလၢနတဲ အတၢ်သံတထံၣ်ညါန့ၣ် ဒ်သိးလၢနတဲ အပနၢ်တဒုန့ၣ် လဲၤတဖိခွဲးဝဲနတဲ မီၤနဲဖိန့ၣ်နီၤ ပခွဲးဒၣ်ဖဲန့ၣ် ပှၤတၢ်ဟူးဖဲန့ၣ် ဖျိညီပျိနၤနီၤ. အ့ဟ့နီၤ ပှၤဖဲန့ၣ်ဆၢကတီၢ်ဒုးတၢ်ဒုး ယမ့ၢ်မၢဒ်လၢသးပနၢ်ခွဲးဒုးခဲကီးဒုး တၢ်ကသံဘၣ်ဖုးနီၤ. တထံၣ်ညါဒုး ဝဲကိးဃီၤက့ၤဝဲဒၣ်ပနၢ်န့ၣ်နီၤ ပနၢ်န့ၣ်ဟးက့ၤဃီၤဝဲလၢအအိၣ်န့ၣ်နီၤ ဒ်သိးလၢနတဲ မီၤနဲဖိန့ၣ်ဒုးမၤတပ့ၢ်လၢၤဘၣ်နီၤ. ပှၤတဲထီၣ်ဝဲနတဲတဝီသးပှၢ်န့ၣ် ကဲ ဖါတံၢ်တဝီသးပှၢ်ဧၢ တဲဝဲ အအံၤဒုး ယကဒံလီၤ တဲဝဲ ယမၤတပ့ၢ်လၢၤဘၣ် တဲဝဲ. ဒီးနကဒံဖဲလဲၣ် တဲဝဲ. သ့ၣ်ညါဘၣ် ယမၤတပ့ၢ်လၢၤဘၣ် တဲဝဲ. ပှၤတဝီသးပှၢ်န့ၣ်ကွၢ်လီၤဝဲ ဒီးတၢ်ပှၢ်ဟူးဖၢဖျိတဂၢၢ်လၢဝဲတပၤလံဒီး အိၣ်တကၠိဖိန့ၣ်နီၤ မီၤနဲဖိဒီးပသံဝဲဖဲန့ၣ် ဒီးဖိဒိၣ်တဲမ့ၢ်နကဒံဆူၣ်သးလၢနကက့ၤနတၢ် နဒံတၢ်ခါဒုးကျိးပျုၤလၢပယၤလီၤ တဲဝဲနီၤ. တထံၣ်ညါန့ၣ်ဒုးအိၣ်တ့ၢ်က့ၤလၢနတဲတဝီ ဒ်သိးတၢ်အူတၢ်ပီသရၣ်တဂၤန့ၣ်လီၤနီၤ. တထံၣ်ညါန့ၣ် ပှၤနီၤ ဝဲဘၣ်ဒၣ်ဒကးဖဲန့ၣ်ဒီး ဝဲထုးထီၣ်က့ၤဝဲတၢ်အူတၢ်ပီဒီး ပှၤလၢာ်လံနၤနီၤ. ထုးထီၣ်က့ၤဒၣ်လၢတထံၣ်ညါန့ၣ်ဒုး ဝဲတပျုၤသးဒီးဖိၣ်ဃဲလံနီၤ. တထံၣ်ညါန့ၣ် ပှၤနီၤ ဝဲကွံာ်ဒၣ်ဖိၣ်ဃဲဒီး ဝဲကွံာ်ဒၣ်နတဲဖိၣ်ဃဲဒီး ဒီးနးန့ၣ်နီၤ. ဝဲကွံာ်ဃီၤဒၣ်န့ၣ်ဒီး ပှၤနီၤ ဖိၣ်ဃဲဒုး ကွံာ်ဃီၤဒၣ်ဒုးနီၤ နးဘ့ၣ်ဒုးလဲၤတတုၤဘၣ်နီၤ. နးဘ့ၣ်ဒုးလဲၤတတုၤဘၣ်တထံၣ်ညါဒုး ပှၤဖိၣ်ဃဲန့ၣ်ရိးတၢ်အူတၢ်ပီဒီး ဃၣ်လိၤထီၣ်က့ၤဝဲနးခိၣ်ဒီး ပဆီၣ်ဃီၤဒၣ်လၢနတဲတၢ်အူတၢ်ပီသရၣ်န့ၣ်အိၣ်န့ၣ်နီၤ. ဆီၣ်ဃီၤဝဲလိၤလိၤဒီးနတဲ သရၣ်တၢ်အူတၢ်ပီတဂၤအိၣ်န့ၣ်ဒီး တၢ်ပဆဲးဝဲတီတီနတဲ အသးညၣ်ပူၤန့ၣ်ဒီး ပှၤနီၤ တထံၣ်ညါဒုး တၢ်အူတၢ်ပီအသရၣ်န့ၣ်နီၤ တၢ်အူတၢ်ပီသရၣ်န့ၣ် တထံၣ်ညါဒီးပရံးလီၤဒၣ်ဖဲန့ၣ်ဒီး ပၢ်ဒီးပသံဝဲန့ၣ်နီၤ. ပှၤတၢ်အံၤဒုးအိၣ်တ့ၢ်က့ၤလၢတဝီသးပှၢ်လီၤနီၤ မၤသ့မၤဘၣ်နီတပူၤလၢၤဘၣ် တထံၣ်ညါန့ၣ် တဝီသးပှၢ်န့ၣ်နီၤ. ပှၤတထံၣ်ညါဒုး အအံၤ ကဲပျဲၢ်ဖိ န့ၢ်ဃီၤယၤကျိ ယကခးဒ်တဲဝဲဖိၣ်ဃဲဒၣ်ဒီး ပှၤန့ၢ်ဃီၤကျိဒီး အဝဲမၤလီၤကျိချံလၢတၢ်အူတၢ်ပီဒီးကနးယဲနၤနီၤ. မၤလီၤဝဲလၢတၢ်အူတၢ်ပီလၢကနးတထံၣ်ညါ အဝဲခးဝဲဖိၣ်ဃဲန့ၣ်နီၤ အဝဲခးဖိၣ်ဃဲဒီးကျိချံန့ၣ်ဒုးလဲၤတတုၤဘၣ်နီၤ. ကျိချံလဲၤတတုၤဘၣ်တထံၣ်ညါန့ၣ်နီၤ ဖိၣ်ဃဲန့ၣ် ဃၣ်လိၤဝဲက့ၤကျိချံဒီးပဆီၣ်ဃီၤဝဲဒၣ်ဖဲန့ၣ်ဒီး နတဲတဝီသးပှၢ်သးနါပှၢ်ဘ့ၣ်ဒုး နမၤသ့မၤဘၣ်ဖျိဝဲဒ်န့ၣ်လၢနီၤ. ပရံးလီၤဒၣ်ဖဲန့ၣ်ဒုး သံဒုးတသံဘၣ်နီၤ, ရံးလီၤဝဲဒၣ်ဖဲန့ၣ်ဒုး မၤတပ့ၢ်မၤတကဲမၤတကီလၢၤဘၣ်နီၤ. အိၣ်တ့ၢ်က့ၤလၢအဖိခွါဒီး ကဲ နအံၤ ပကဲလၢဖိဃဲတၢ်ပျုၢ်တဲဝဲအံၤဒုး နအိၣ်နမၤသံယပၢ်ဒုး နဆိကမိၣ်ယသးမုာ်နၤလံဧါတဲဝဲ. တၢ်ထံၣ်ညါဒီး ပှၢ်နီၤ အဖိခွါဒီးပှံၤယၤနီၤ, တၢ်ထံၣ်ညါဝဲန့ၣ်ဒီး နးဖးထီဘဲကလဲၤကျီဝဲဖိဃဲယံၤနီၤ. လၢလဲၤဃီဒီး နတဲဖိဃဲနီၤ ထုးထီၣ်ပာ်နးလၢဘၣ်ဘၣ်ဒီး ပတဒးဝဲနတဲဖဲန့ၣ်န့ၣ်ဒုး ကိာ်ဘိဒီးတူၢ်ညီဖျးနီၤ. နတဲတဝီသးပှၢ်န့ၣ်ဒုး အဖိခွါဒီးနပရံးလီၤဒၣ်ဖဲပသံဝဲန့ၣ်နီၤ. သုသ့ၣ်ဒုးနီၤ ဂဲၤလိာ်သးဖဲန့ၣ်ဒုး အိၣ်ညီ ကအိၣ်ညီလၢ 2 နၣ်ရံၣ် 3 နၣ်ရံၣ်တီၢ်ပူၤလံနီၤ. တထံၣ်ညါဒုး ပှၤမုၢ်ဝါထီၣ်ဝဲန့ၣ်နီၤ. မုၢ်ဝါထီၣ်တထံၣ်ညါဒုး အ့ဟ့ၣ်ဒီးတၢ်သီၣ်တထုးအီၣ်ဂီၤဖဲမနၤလိၣ်ဒုးရၤလ့နၤနီၤ. ဒ်သိးလၢနတဲဖါတံၢ်မူသံးအီၤန့ၣ် တၢ် ဝဲအိၣ်ဝဲဒၣ်လၢအဒၢးဝံၤန့ၣ်နီၤ, ဒ်သိးလၢကဟဲစံၣ်လီၤလၢဟီၣ်ခိၣ်ဒီး ဟဲစံၣ်လီၤဝဲတဘှံးဘၣ်နီၤ, တၢ်ဂ့ၤတၢ်ဝါတအိၣ်နီတမံၤယဲဘၣ်. ပှၤတထံၣ်ညါန့ၣ် အဝဲလဲၤကိးန့ၢ်ဝဲဒၣ်ဒီး ဒူဖိတဝီဖိန့ၣ် အိၣ်ညီခံဂၤသၢဂၤယဲနီၤ, တမူတကိးဖိန့ၣ်နီၤ, ဝဲစံၣ်လီၤကျဲလၢဟံၣ်လီၢ်ခံဘၣ်န့ၣ်, ကဲဟးဒုးတဲဝဲမုၢ်ဝါထီၣ်လံတဲဝဲ, ပှၤတဲဝဲခွါသ့ၣ် တဲဝဲဒိၣ်ဖုသ့ၣ်ဧၢ, အဒုးပကလဲၤကွၢ်ပယၤဒုး, ဖဲမနၤဒုးသးဖိဒိၣ်ဖိဃဲန့ၣ်နီၤ တပျုၤဒုးတမီၢ်ဘၣ်တဲဝဲ ပှၤတပျုၤဝဲဒုးတမီၢ်ဘၣ်တဲဝဲ, တဲဝဲမ့ၢ်အတၢ်သံလၢအဒုးသ့ၣ်ညါဘၣ်ဒီး, တထံၣ်ညါဒီး ပှၤဒူဖိတဝီဖိန့ၣ် ဟဲကွၢ်တၢ်န့ၣ်နီၤ, ဟဲကွၢ်တၢ်ဒီး ပှၤဒ်သိးလၢဖါတံၢ်မူသံးန့ၣ် စံးဝဲအဖိဒိၣ်ဖိဃဲန့ၣ်, ကဲဖိဒိၣ်ဖိဃဲ, ဒီးနဲဒၣ်ဒီးနဘၣ်တၢ်မံၤမံၤယၤတဲဝဲ, သးတဘၣ်တၢ်နီတမံၤဘၣ်တဲဝဲဖါတံၢ် သးဝဲဒၣ် ပှၤဒ်သိးလၢတဝီသးပှၢ်န့ၣ်နီၤ, ပှၤတထံၣ်ညါဒုးသံတဂ့ၤဒံးနီၤ, တၢ်လၢနီၤဒုး ဟုးဖၢဒုးဖျိလၢဒီးနီၤ, ပှၤ အအံၤတဲဝဲ ဘၣ်ဃးလၢဖိၣ်ဃဲတဂၤတဲဝဲ ဖီဝံၤတဲဝဲ, ကဲလၢတၢ်ပျုၢ်ဟးမၤထီၣ်သးယါပ့ၢ်ဝဲလဲၣ်တဲဝဲ, တဘၣ်လိၣ်ဖီလၢတဲဝဲဖိၣ်ဃဲဘၣ်တဲဝဲ, လၢနၤဟီကဲဝဲနကစၢ်တၢ်ကမၣ်လီၤတဲဝဲ, ယဖိဒိၣ်ဖိၣ်ဃဲန့ၣ် တမ့ၢ်အမၤကမၣ်နၤနီတမံၤဧါတဲဝဲ, တၢ်နဟဲကူၣ်အၢ နဟဲကူၣ်အၢ နဟဲကူၣ်သီယၤဒီးတဲဝဲအံၤဒုး တဲဝဲနၤအံၤ နကအိၣ်ဃုာ်ထီၣ်နဖိဒိၣ်တဲဝဲ, တမ့ၢ်ယအိၣ်ဃုာ်ယဖိဒိၣ်ဘၣ်တဲဝဲ, အအံၤတဲဝဲ, ဒ်သိးလၢဖါတံၢ်မူသံးအီၤန့ၣ်တဲဝဲ, ဒူဖိတဝီဖိဘၣ်ဃးလၢတဝီသးပှၢ်တၢ်နီၤ အိၣ်မူဒၣ်ဒုးနီၤ တဘၣ်ကျိၤတဘၣ်ကျဲဘၣ်တဲဝဲ, အိၣ်မူဒၣ်ဒုးနီၤ မၤနၢၤအီၣ်ကီၢ်ဒူဖိတဝီဖိတဲဝဲ ခါကန့ၣ်ဒုးတဲဝဲ, လဲၤပျိးလီၤကွံာ်လၢဆိပူၤလၢထီၣ်ပူၤန့ၣ်တဲဝဲ တဘၣ်လိၣ်မၢအိၣ်ဖဲလၢၤဘၣ်တဲဝဲ ပှၤတဂၤဒုးမ့ၢ်အိၣ်မူဖဲဒုး, မ့ၢ်အတၢ်ဆူးတၢ်ဆါမ့ၢ်ဘျါဒီးကနးမ့ၢ်အလီၢ်ဒံးတဲဝဲအံၤ, အ့ တဲဝဲဆိပူၤန့ၣ် ယအိၣ်တမုာ်ဘၣ်တဲဝဲ, ယမ့ၢ်အိၣ်န့ၣ် ယဘၣ်ဆိကမိၣ်ဆိကမးတၢ်ဒ်လၢဖိလံၤမါဒံးတဲဝဲ, အအံၤဒုးတဲဝဲ သုမၤသံဝံၤယၤန့ၣ်သါတၢ်ဟီတဲဝဲ, ပှၤနီၤတထံၣ်ညါန့ၣ် ပှၤမၤသံဒုးပှၤမၤသံတဘှံးဘၣ်နီၤ အကစၢ်န့ၣ် ဟံးထီၣ်ဝဲလၢနတဲ နးဖးထီတဘ့ၣ်နီၤ ဟံးထီၣ်ဝဲလၢနးဖးထီတဘ့ၣ်ဒီး ပှၤနီၤ ပဆဲးလီၤဝဲအသးညၣ်ဝံၤနီၤ, ပဆဲးလီၤဝဲအသးညၣ်ဝံၤဒီး တထံၣ်ညါဒီး ပရံးလီၤဒၣ်ဖဲန့ၣ်ပၢ်နီၤ ပသံဝဲန့ၣ်နီၤ, ပှၤတထံၣ်ညါဒီး အဖိခွါဒီးသံသံအပၢ်သံသံနီၤ တၢ်အူတၢ်ပီတဂၤန့ၣ်ဒီးသံသံနီၤ ဒီးမၤန့ၢ်ရီၣ်ဖိဒီးပသံဝဲဖဲန့ၣ်လၢနီၤ, ပှၤနီၤ အအံၤဒုးမၤသ့မၤတဘၣ်လၢၤဘၣ်တဲဝဲ, ဘၣ်ဃးလၢဖါတံၢ်မူသံးအီၤန့ၣ်တဲဝဲဒၣ် အိၣ်က့ၤလၢပကဘၣ်လဲၤခူၣ်လီၤလဲၤဘၢလီၤက့ၤလီၤတဲဝဲ, ပကဘၣ်မၤဂ့ၤမၤဝါက့ၤအီၤ ပှၤတဒူၣ်တၢ်ကဲဒၣ်ပှၤအၢပှၤသီလဲၤလဲၤဒီးနီၤ, ပှၤနီၤ ဖဲန့ၣ်ဆၢကတီၢ်ဒီးန့ၣ် မ့မ့ၢ်လၢတဝီသးပှၢ်ဒီးအဖိခွါန့ၣ် ပှၤက့ၤကၠီၤက့ၤဒၣ်လၢအဖိလၢအမါအိၣ်န့ၣ်နီၤ, အဖိမါဒီးဘၣ်မၤဂ့ၤမၤဝါက့ၤဝဲန့ၣ်နီၤ အမါန့ၣ်, မ့မ့ၢ်လၢနတဲ ဒ်သိးတၢ်အူတၢ်ပီသရၣ်ဒီးဟီန့ၣ် ပှၤက့ၤကၠီၤက့ၤဝဲဒၣ် နတဲတဂၤလၢကစၢ်ဒီးတဂၤလၢကစၢ်လီၤန့ၣ်နီၤ, ပှၤတထံၣ်ညါန့ၣ်န့ၣ် ပှၤက့ၤကၠီၤက့ၤဝဲနတဲဖါတံၢ် လၢနတဲသရၣ်တၢ်အူတၢ်ပီဒီး ပှၤက့ၤကၠီၤက့ၤဝဲလၢအဒၢးန့ၣ်နီၤ, အိၣ်က့ၤဝဲဒၣ်လၢပှၤမၤဂ့ၤမၤဝါက့ၤဝဲဒၣ်လၢအကျိၤလၢအကျါန့ၣ်, ဖဲန့ၣ်ဆၢကတီၢ်န့ၣ်ဒုး ဒ်သိးလၢနတဲဖိၣ်ဃဲတၢ်ပျုၢ်ဒီးနတဲဖါတံၢ်မူသံးဒုး ဝါ တထံၣ်ညါန့ၣ် အိၣ်ဒၣ်လၢဒၢးပူၤန့ၣ် ကဲ အဒုးတဲဝဲဖါတံၢ်ဧၢ, လဲၤကိးက့ၤနဖိဒီးနမါအီၤ တဲဝဲ မ့ၢ်ဟးက့ၤအိၣ်ဒါက့ၤအီၤ တဘၣ်တၢ်နီတမံၤလၢၤဘၣ် တဲဝဲတထံၣ်ညါနီၤ, ဝဲစံၣ်လီၤဝဲဒၣ်ဒီး ဝဲလဲၤကိးဝဲဒၣ်န့ၣ်နီၤ, ဝဲလဲၤကိးက့ၤဝဲဒၣ်ဒီး ပှၤတၢ်ဟးက့ၤဝဲန့ၣ် တၢ်ဟးက့ၤတထံၣ်ညါန့ၣ် တဲဝဲခါကန့ၣ်ဒုးဖါတံၢ်ဧၢ တဲဝဲ တဘၣ်လိၣ်သူၣ်ပျံၤသးဖုးတၢ်နီတမံၤလၢၤဘၣ် တဲဝဲ, ပှၤကညီလၢကဟဲမၤနၢၤ ကဟဲမၤကီၢ်နၤဒုးတအိၣ်လၢၤဘၣ် တဲဝဲ, အအံၤတမ့ၢ်ဘၣ် ဘၣ်ဃးလၢ တဝီသးပှၢ်တၢ်န့ၣ် လၢအိၣ်မူဒံးခါန့ၣ်မ့ၢ် အဝဲသးလီသးကွံတၢ်လီၢ်တၢ်ကျဲသ့ၣ်တဖၣ်န့ၣ် တဲဝဲ, ဒီးလၢ ဒ်သိးတဝီလၢန့ၣ်ဟီန့ၣ် တဲဝဲ ယမုၢ်ဂၤန့ၣ် အတၢ်လီၢ်န့ၣ် မ့ၢ်အအိၣ်က့ၤက့ၤယၤ တဲဝဲ, ဒီးနမုၢ်ဂၤန့ၣ် အတၢ်လီၢ်အိၣ်မးတက့ၢ်မး ဖဲဒၢးအူထီၣ်တဂၤန့ၣ် တဲဝဲ, အပှၤဖါတံၢ်ဧၢ, ဘၣ်ဃးလၢဒၢးအူထီၣ်တလိၣ်န့ၣ်ဒုး လၢခံန့ၣ် သးသ့ၣ်ညါက့ၤမ့ၢ် တၢ်ဂ့ၢ်တၢ်ကျိၤန့ၣ် ပှၤတဲပၠးက့ၤယၤလၢခံန့ၣ် တဲဝဲ, တမ့ၢ်ဘၣ် တဲဝဲ, ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး ကဲဝဲတဝီသးပှၢ်တၢ်န့ၣ် အတၢ်ကူလီၤ တဲဝဲ, အဝဲလဲၤဒွဲၣ်အူထီၣ်ဝဲတဲဝဲ ဒၢးဖျၢၣ်န့ၣ်နီၤ ခိၣ်ဃိန့ၣ်ဒီး ဖါတံၢ်တမုၢ်ဂၤန့ၣ်ဒုး ဝဲသံဒၣ်ဖဲန့ၣ်မးတဲဝဲ. အအံၤဒီး အဝဲသးတမုာ်ဘၣ်န့ၣ်ဒီး အဝဲမ့ၢ်ဆါတဆါဝဲတဘူၣ်ဘၣ် ဘၣ်ဃးလၢတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး အဝဲဆါဝဲတဘူၣ်ဘၣ်ခိၣ်ဃိန့ၣ် အဝဲဟဲကူၣ်တရံးဒီးလၢနၤကဟဲကူၣ်သီနၤန့ၣ် အခိၣ်ဃိန့ၣ်ဒီး ယနၢ်ဟူချုးဒီး ယတူၢ်ဘၣ်တမုာ်ဘၣ်, ယတူၢ်ဘၣ်တမုာ်ဘၣ်ဒီး ယကွံာ်ထီၣ်န့ၢ်နၤလၢလံာ်က့တက့န့ၣ် နထံၣ်ယၤ တၢ်ဂ့ၢ်န့ၣ် ဟဲကဲထီၣ်သးဖဲန့ၣ်လီၤ တဲဝဲဖါတံၢ်ဧၢ. ဒီးမ့ၢ်တဲဝဲ ဖိဒိၣ်ဖိဃဲ နတဲဒၣ်ဒီးယၤဒုးဖးယံာ်လံဧါ ဒီးနဒၣ်မၤနမိၢ်နပၢ်နဘူးနတံၢ်န့ၣ် မ့ၢ်အဘူးဖဲလဲၣ်ပၢ်လီၤတဲဝဲ. ယမိၢ်ယပၢ်န့ၣ်ဒုးခိၣ်တီဒုးအိၣ်မးတဲဝဲ မ့ၢ်အတၢ်အီၣ်ကမူးအီၣ်ကမၣ်တၢ် ဒုးသးတယာ်တဘၣ်ဘၣ်မးတဲဝဲ. အတၢ်တအိၣ်လၢၤဘၣ်တဲဝဲ ခါက့ၤန့ၣ်ဒုး ယမိၢ်န့ၣ်ဒီးတၢ်သံလံဒီး ယမိၢ်ဒီးယပၢ်န့ၣ်တဲဝဲ နမိၢ်ဒီးနပၢ်န့ၣ်သံဖးယံာ်လံတဲဝဲ. တၢ်သံဖးယံာ်လံဧါတဲဝဲ. ဒီးမ့ၢ်ယၤနဲဒၣ်ဒုး တၢ်နမိၢ်ဒီးနပၢ်ဒုး ပသ့ၣ်ညါဝဲဒီးတဲဝဲ လၢနၤရၤဒုး ပတသ့ၣ်ညါဒီးတဲဝဲ. ဒီးယၤလၢယကဲအဖိခွါန့ၣ်ဒီးတဲဝဲ တၢ်ယမိၢ်ယပၢ်တအိၣ်လၢၤဘၣ်ဃီန့ၣ် ယဲဒၣ်န့ၣ်ဒီး ယအိၣ်က့ၤဝဲဒၣ်ဒီးဖုအသံးန့ၣ် တဲဝဲ တၢ်ဖုအသံးန့ၣ် ဝဲလုၢ်ဒိၣ်ထီၣ်ကဒါက့ၤယၤဒီးတဲဝဲ. ဝဲတဲတဲဒၣ်တထံၣ်ညါဝဲန့ၣ် အဝဲသ့ၣ်ညါက့ၤဝဲဒၣ်န့ၣ် တဲအဖိဒိၣ်လံနီၤ တၢ်လၢဖိၣ်ဃဲတၢ်ပျုၢ်တၢ်န့ၣ် ကဲဝဲဒၣ်အဖိဒိၣ်န့ၣ်လီၤ. ဖါတံၢ်မူသံးဒုး အဖိမုၣ်ဖိတဂၤန့ၣ်ဒုး ပှၢ်တၢ်ဒုးမၤတသ့မၤတဘၣ်တဲဝဲ. သးကဘၣ်ဒုးအဲၣ်က့ၤဒီးသးဖိဒိၣ်ဖိၣ်ဃဲလီၤတဲဝဲ ဒီးခွါဒၣ်ဝဲတ့ၢ်တ့ၢ်တဲဝဲ သးကဘၣ်ဒုးအဲၣ်က့ၤလီၤနီၤ. တၢ်ဝဲမၤစၢၤယၤမ့တမ့ၢ်လၢတဲဝဲ ယဖိဒိၣ်ဖိၣ်ဃဲဘၣ်ဒုး ဘၣ်ဒီးယကသံဖဲဂီၤဖဲဟါလီၤတဲဝဲ. ဝဲတဲတဲဒၣ်ဒီး တဲဖဲန့ၣ်ဝံၤဆၢကတီၢ်န့ၣ် တဲဝဲဖါတံၢ်ဧၢ, ယမ့ၢ်ချုးယမ့ၢ်ဒါမး ယကဟဲဟးဒီးလၢနအိၣ်တဲဝဲ ခါက့ၤန့ၣ်ဒုး ယကဘၣ်က့ၤဒီးလၢယဖုအသံးအိၣ်လီၤတဲဝဲ. ဒီးနမ့ၢ်က့ၤဒီးက့ၤအိၣ်ခံသီသၢသီဒီးဟဲဃီၤဒီးတဲဝဲ. အၢဒီးတဲဝဲ, တၢ်ယဖုအသံးန့ၣ်ဒုး တၢ်ယမၢလီၤပာ်ဝံၤလံမး ယမၢလီၤပာ်လၢ ယမ့ၢ်တသံဘၣ်ဒီး ယကဟးက့ၤလၢနအိၣ်မး, ယမၢလီၤပာ်ယၤန့ၣ် ယကဘၣ်က့ၤဆိလၢအအိၣ်တဘျးတဲဝဲ, ယက့ၤမ့ၢ်ဝံၤမးဒီး ယကဟဲကဒါက့ၤဒီးလၢနအိၣ်တဲဝဲ. တထံၣ်ညါဝဲန့ၣ် အဝဲပျၢ်လီၤဃီဒီး အဝဲက့ၤဝဲန့ၣ်နီၤ, အဝဲက့ၤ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 တုၤဝဲလၢဖုအ့သံးအိၣ်န့ၣ်နီၤ, ပှၢ်နီၤ တထံၣ်ညါဒီးဖုအ့သံးဒုးနီၤ သးပှၢ်တဃဲးနီၤ, အဝဲက့ၤတုၤတထံၣ်ညါ အဝဲဘါလီၤဝဲဖုအ့သံးန့ၣ်နီၤ, ယဲ တၢ်လံၤဖိ ဒီးခါက့ၤန့ၣ်ဒုး နဟးက့ၤတုၤလံမၢနီၤတဲဝဲ. အၢ ဖုတဲဝဲ ခါက့ၤန့ၣ်ဒုး ယဟးက့ၤတုၤလံတဲဝဲ, နလဲၤအိၣ်ပသ့ၣ်မးလၢဒူပူၤသဝီပူၤဒုး ထီၣ်ဘးညီလၢနတဲ လွံၢ်လါယဲၢ်လါညါမၢတဲဝဲနတၢ်အံၤ, အပှၤအံၤ တမ့ၢ်ဘၣ်တဲဝဲ, အအံၤဒုးတဲဝဲဖု, ယက့ၤဃုသ့ၣ်ညါက့ၤ ယမိၢ်ထံးဒီးယပၢ်ထံးန့ၣ်ဒီး ဖဲယက့ၤဆၢကတီၢ်န့ၣ်ဒီး ပှၤမၤနၢၤအီၣ် ပှၤမၤကီၢ်အီၤန့ၣ်ဒီး အခိၣ်ဃိန့ၣ်ဒီး ယဘၣ်မၤပူၤဖျဲးကဒါက့ၤအီၤ, ယမၤပူၤဖျဲးန့ၣ်ဒုး ချုးကဒါက့ၤလၢတဲဝဲလၢ ယမိၢ်ထံးတပၤလီၤနီၤ, မ့မ့ၢ်လၢယပၢ်ထံးတပၤဒီး ပှၢ်ယမၤပူၤဖျဲးတချုးလၢၤဘၣ်နီၤ, ယက့ၤတၢ်တနံၤန့ၣ်ဒီး ပှၤဒွဲၣ်အူထီၣ်က့ၤဝဲအဒၢးလီၢ်န့ၣ် သံဝဲဒၣ်လၢဒၢးတဖျၢၣ်န့ၣ်ပူၤဒီးသံဝဲလၢာ်န့ၣ်နီၤ, အတဒံးဘၣ်ဂၤဘၣ်တဲဝဲဖုဧၢ, ဘၣ်ဃးလၢ ဒ်သိးသဝီသးပှၢ်န့ၣ် အိၣ်ဖဲန့ၣ်တဂၤ မ်သးလီသးကွံဝဲတဲဝဲ, လၢတဲဝဲသးမုာ်ဂၤတၢ်လီၢ်တၢ်ကျဲန့ၣ်မးတဲဝဲ အခိၣ်ဃိန့ၣ်ဒီး အဝဲဒွဲၣ်အူထီၣ်က့ၤဝဲဒၢးလၢန့ၣ်ဝံၤလံဒီး ကဆါဝဲဒ်ဆါဝဲတဘူၣ်ဘၣ်. တၢ်မ့ၢ်တၢ်ဒုးအိၣ်ဒံးလၢယဖါတံၢ်န့ၣ် အိၣ်ဒီးဖဲန့ၣ်တဂၤအံၤ, အိၣ်ခါသးဒီးယဖါတံၢ်ဖဲန့ၣ်တဂၤဒီး ကမၤကြီဝဲယၤန့ၣ် မၤဝဲတဘူၣ်ယဘၣ်. အဝဲလဲၤကူၣ်သံဝဲယဖါတံၢ်န့ၣ် ခံဘျီသၢဘျီန့ၣ်ဒုး ပှၢ်ဒီး ယမ့ၢ်နမၤစၢၤဘၣ်ဒီး ယဖါတံၢ်ဒုးကသံယလီၤဘၣ်ဒီးတဲဝဲ ဒီးတဲဝဲ မ့မ့ၢ်လၢသဝီသးပှၢ်မးခါန့ၣ် သဝီသးပှၢ်သ့ၣ်ညါဘၣ်သရၣ်တၢ်အူတၢ်ပီအကျါဒုး ယစ့ဝံၤအီၤလၢာ်လံ တထံၣ်ညါတအိၣ်မူနီတဂၤလၢၤဘၣ်တဲဝဲ. ပှၢ်တထံၣ်ညါဒီးဖုသ့ၣ်တၢ် နမ့ၢ်သူလၢအဂ့ၢ်ဘၣ်ကျိၤလဲၤဒုးတဘၣ်နီတမံၤဘၣ် တဲဝဲလံၤဖိၣ်ဃဲတၢ်ပျုၢ်ဧၢ တဲဝဲ. ဒီးယဲဒၣ်ဒုးယမၤလၢအဂ့ၢ်ဘၣ်ကျိၤလဲၤလီၤမၢ် တဲဝဲဖုဧၢ, ယဟးက့ၤအိၣ်ဒီးနၤဖဲဒုး ယကမံအိၣ်တကိးနၤနီၢ်ခံသီသၢသီတဲဝဲ. ယမံအါအါဒုးတသ့ဘၣ်တဲဝဲ ဘၣ်ဒီးယကဘၣ်က့ၤအိၣ်ကဒါက့ၤလၢယဖါတံၢ်အိၣ်န့ၣ်လီၤတဲဝဲ. ဒီးနမ့ၢ်လီၤဘၣ်တၢ်ကီတၢ်ခဲတမံၤဂ့ၤတမံၤဂ့ၤဒီး နယၢၤထီၣ်ဘၣ်ယၤ, ယဲဒၣ်ဒီးယမ့ၢ်လီၤဘၣ်တၢ်ကီတၢ်ခဲဒီး ယကယၢၤထီၣ်ဘၣ်နၤ တဲဝဲ. ဝဲမံအိၣ်တကိးဒၣ်ဖုသ့ၣ်ဖဲန့ၣ်နီၤ, မံဝဲဒၣ်ဖဲန့ၣ်န့ၣ်ဒုး ခံသီအသၢသီန့ၣ်နီၤ ပှၢ်တၢ်တနံၤဒုး ဝဲတဲဝဲဖုန့ၣ် ဖုဧၢ ဘၣ်ဒီးယကဘၣ်က့ၤဒီးလၢသဝီပူၤဒီးလီၤ တဲဝဲ. ဒီးဖုတဲအီၤဒီး နမ့ၢ်က့ၤတက့ၢ်ယၤနီၤ. တထံၣ်ညါဒီး အဝဲဘါလီၤဝဲဖုသ့ၣ်န့ၣ်နီၤ, ဝဲဘါလီၤဝဲဒၣ်ဖုသ့ၣ်ဝံၤ တထံၣ်ညါဒီး အဝဲဃိးထီၣ်ဒီး အဝဲဟးက့ၤဝဲန့ၣ်, အဝဲဟးက့ၤဟးက့ၤဒီး ဟးက့ၤတုၤဝဲလၢအဖါတံၢ်မူသ့ၣ်အိၣ်န့ၣ်နီၤ. ဟးက့ၤတုၤလၢအဖါတံၢ်မူသ့ၣ်အိၣ် တထံၣ်ညါဒီး ပှၢ်နီၤ ဖါတံၢ်မူသ့ၣ်ဒုးထံၣ်ထီၣ်ဒီး ဖဲလဲၣ်နၤဖိဒိၣ်ဖိၣ်ဃဲ ဒီးနဟးက့ၤတုၤလံမၢ်နီၤ တဲဝဲ. အၢ တဲဝဲ ယဟးက့ၤတုၤလံမၢ် တဲဝဲ. ပှၢ်တဲဝဲနၤဒုး နက့ၤအိၣ်ကဒါက့ၤလၢနဖုအ့သ့ၣ်အိၣ်ဒုးသ့ဘၣ် တဲဝဲ, နကဘၣ်အိၣ်ဖဲလီၤ တဲဝဲ, အအံၤဒုးမၤတဘၣ်ဘၣ် တဲဝဲ. ဘၣ်ဃးနၤဒီး ယဖိမုၣ်ဒုး ဒီတခွါလီၤ တဲဝဲ, ဒီတခွါသ့ၣ်ဒုး ဘၣ်စၢၤဒုးဖးယံၤညါ, ဒုး ယကဒုးခါက့ၤနၤလၢ တဲဝဲ ဒီးယဖိမုၣ်လီၤ တဲဝဲ, တဲဝဲ ဖါတံၢ်နတၢ်ကလိညါ တဲဝဲ နဖိမုၣ်ကွၢ်ဒီးပှၤကဂ့ၤဧါ တဲဝဲ, အလၢယဖိမုၣ်န့ၣ် ယမ့ၢ်ဝံၤန့ၣ်ဝံၤလီၤ တဲဝဲ တဘၣ်တၢ်နီတမံၤဘၣ် တဲဝဲ, မ့တမ့ၢ်လၢနၤဘၣ်ဒုး ယဲဒၣ်သ့ၣ်ဒုးနီၤ တမ့ၢ်လၢ ယအိၣ်မူဘၣ်လၢၤယဲဘၣ် တဲဝဲ, ခီဖျိလၢနမၤစၢၤယၤခိၣ်ဃိန့ၣ်ဒီး တဲဝဲ ယအိၣ်မူဘၣ်ဒီး ခါက့ၤန့ၣ်ဒုး ယကဒုးခါက့ၤနၤဒီးယဖိမုၣ်လီၤနီၤ. အိၣ်ဖဲန့ၣ်ဒီးခံသီသၢသီ နတဲဖိၣ်ဃဲန့ၣ် ပှၤဒုးအဲၣ်က့ၤဝဲဒၣ်ဒီးနတဲ ဖါတံၢ်မူသ့းအဖိမုၣ်န့ၣ်နီၤ, ပှၤဒုးအဲၣ်က့ၤဝဲဒၣ်ဒီးဖါတံၢ်မူသ့းအဖိမုၣ်တထံၣ်ညါန့ၣ် အိၣ်ဃုာ်ဆိးဃုာ်ဝဲဒၣ်န့ၣ်နီၤ, ပှၤနီၤ ဒ်သိးလၢဒူပူၤတဝီပူၤဒုး တၢ်တဲဒီးဝဲတဝီသးပှၢ်ဒုးတအိၣ်လၢၤဘၣ်နီၤ, တထံၣ်ညါဒုး ပှၤတထံၣ်ညါဒီးပှၤဒူဖိ ဒ်သိးလၢပှၤဒူဖိပှၤတဝီဖိန့ၣ် ဟဲဝဲလၢနတဲဖါတံၢ်မူသ့းဝဲန့ၣ်နီၤ, ဟဲဝဲလၢဖါတံၢ်မူသ့းဝဲန့ၣ်ဒီး ပှၤတမ့ၢ်ဘၣ်အံၤ တဲဝဲဖါတံၢ်ဧၢ, အဒုးဘၣ်ဃးလၢဒူပူၤတဝီပူၤဒုး ဘၣ်ဃးဒ်သိးလၢ တဝီသးပှၢ်ဒုးတအိၣ်လၢၤဘၣ်, အဒုးနီၢ်ကီၢ်ဒုးတဝီတဖျၢၣ်တဖျၢၣ်ဒုးနီၤ ကဘၣ်အိၣ်ဒီးဟံၣ်ခိၣ်ဃီခိၣ်တဂၤဂၤမး တဲဝဲ ဒီးခါက့ၤန့ၣ်ဒုး တဲဝဲ နကဘၣ်ဃုာ်ဒီး ပှၤကညီဒ်သိးလၢကဲတဝီသးပှၢ်ဒုးနီတဂၤဒီး တဲဝဲ, ဒီးတဲဝဲ မ့မ့ၢ်ဒ်န့ၣ်ဒုး မ့ၢ်ဘၣ်ဃုာ်ဒီးဃုာ်ယၤ တဲဝဲ, မ့ၢ်ဘၣ်ဃုာ်ဒုး တၢ်ဒုးကဘၣ်ထုးထီၣ်ဒီးမတၤတဂၤလဲၣ် တဲဝဲ, ဒီးနဘၣ်ထုးထီၣ်နဖိဒိၣ်တဂၤန့ၣ်ဧါဒီး တဲဝဲ, နဖိဒိၣ်ဖိၣ်ဃဲတဂၤဒီး ကနးဒီး တဲဝဲ, လၢပှဲၤဒီးတၢ်ကူၣ်ဘၣ်ကူၣ်သ့ဒီးတၢ်အူတၢ်ပီဒုးလၢပှဲၤအံၤဒီး တဲဝဲ ပှၤတဂၤဒုး မ့ၢ်ကဲလၢတဝီသးပှၢ်ဒုးကိးညါ တဲဝဲ, အတၢ်သ့တၢ်ဘၣ်ဒီးအိၣ်ဒီဒူၣ်ယဲဒီး တဲဝဲ, ဝဲမ့ၢ်ကဲတဝီသးပှၢ်တၢ်သ့တၢ်ဘၣ်မ့ၢ်အိၣ်ပၠးယါဒုး ပှၤ ဒီးလၢခံလၢခံဒုး ပှၤမ့ၢ်ဟဲမၤနၢၤပှၤဒုး ညီလၢၤဘၣ်မး တဲဝဲ, ဒီး လိၣ်ဘၣ် တဲဝဲ သုမ့ၢ်ဘၣ်သူၣ်မ့ၢ်ဘၣ်သးဒီး ယကမၢကဲဒ် တဲဝဲ ယက့ၤစးပယါဝဲကစၢ်ဒ်နီၤ. ဖဲန့ၣ်ဆၢကတီၢ်န့ၣ် ဝဲက့ၤဃီၤဝဲလၢနတဲ လၢဖိၣ်ဃဲအိၣ်န့ၣ်, တမ့ၢ်ဘၣ် တဲဝဲ မၤဖိၣ်ဃဲဧၢ, အဒုးခါက့ၤန့ၣ်ဒုးနီၤ ဒူဖိတဝီဖိန့ၣ်နီၤ ဘၣ်သူၣ်ဘၣ်သးဝဲလၢနကဲန့ၢ်အီၤတဝီသးပှၢ်ဖဲအံၤ တဲဝဲ, ဘၣ်ဃးလၢတဝီသးပှၢ်ဒုးတအိၣ်လၢၤဘၣ် တဲဝဲ, ပှၤကညီလၢကကဲဟံၣ်ခိၣ်ဃီခိၣ်ဒီးတအိၣ်လၢၤဘၣ်မး တဲဝဲ, ဒီးလၢနဲဒၣ်တဂၤမး မ့ၢ်နဆိကမိၣ်ယၤလဲၣ်နၤ တဲဝဲ, ဒီးဆိကမိၣ်ဘၣ် တဲဝဲ နမ့ၢ်မၢပကဲဒီးပကဲယၤနီၤ. တထံၣ်ညါန့ၣ်နီၤ ပှၤကိးဖှိၣ်ဝဲဒူဖိတဝီဖိလံနီၤ, ပှၤကိးဖှိၣ်ဝဲဒူဖိတဝီဖိ တထံၣ်ညါနီၤ ဒူဖိတဝီဖိဒုးဟဲလံနီၤ, ဟဲတုၤတထံၣ်ညါန့ၣ်နီၤ ဖါတံၢ်မူသ့းန့ၣ်တဲလီၤဝဲဒၣ်, အအံၤဒုးတဲဝဲ ယမၤဖိၣ်ဃဲတၢ်နီၤ ယကဒုးကဲထီၣ်က့ၤအီၤလၢတဝီသးပှၢ်လီၤ, သုတဲသုဘၣ်သူၣ်ဘၣ်သးကိးဂၤဒဲးလီၤမ့ၢ်ဧါနီၤ. တထံၣ်ညါန့ၣ်ဒုးတဝီဖိန့ၣ်ဒုးလီၤဝဲဒၣ်ပတၢ်နီၤ, ဖဲန့ၣ်ဆၢကတီၢ်န့ၣ်နီၤ ပှၤပာ်ထီၣ်က့ၤဝဲနတဲဖါ နတဲဖိၣ်ဃဲတၢ်ပျုၢ်န့ၣ်နီၤ ကဲထီၣ်ဘၣ်က့ၤဝဲလၢနတဲတဝီသးပှၢ်န့ၣ်နီၤ, ကဲထီၣ်ဘၣ်က့ၤဝဲလၢတဝီသးပှၢ် ဘၣ်ဃးလၢ ဖျဲးလီၤတၢ်တပၤဒုးဘၣ်က့ၤမးနီၤ ဒူဖိတဝီဖိန့ၣ် အဲၣ်အီၤဒိၣ်မးနီၤ တၢ်လၢနတဲ ဖိၣ်ဃဲတၢ်ပျုၢ်တဂၤန့ၣ်နီၤ တထံၣ်ညါဝဲကဲထီၣ်ဘၣ်က့ၤဝဲလၢတဝီသးပှၢ်နီၤ, အဲၣ်ဘၣ်က့ၤဝဲဒၣ်ဒီးအတခွးမုၣ်န့ၣ်နီၤ, ထီၣ်ဖိနိလံၤဒီးအိၣ်ဃူအိၣ်ဖိးက့ၤဝဲဒၣ်ဒီးပှၤကညီလၢကဟဲမၤနၢၤအီၣ်ကွၢ်က့ၤဝဲအမံၤပှၢ်ဒုးတအိၣ်လၢၤဘၣ်နီၤ, အိၣ်က့ၤဝဲဒၣ်လၢနတဲတၢ်ဃူတၢ်ဖိးအပူၤန့ၣ်နီၤ တဝီတဖျၢၣ်န့ၣ်ဒုး အိၣ်မုာ်အိၣ်ခုၣ်ဘၣ်က့ၤဝဲကိးဒံနီၢ်ဂၤဒဲးဒီးနတဲတၢ်တဲတဖျၢၣ်နီၤ ကတၢၢ်ဝဲဖဲလီၤနီၤ, ဖိၣ်ဃဲတၢ်ပျုၢ်နီၤ ဖိၣ်ဃဲတၢ်ပျုၢ်ဒီးဖုအ့သ့းဒုး အဂ့ၢ်အကျိၤဒုးကတၢၢ်ဖဲလီၤ. သးခုစံးဘျုးဘၣ်က့ၤဖံဖံဖုဖု မုၢ်ဂၤဖါတံၢ် ပုၢ်ဝဲၢ်နီၢ်ကၠီကိးဒံနီၢ်ဂၤဒဲးလၢအဲၣ်ဘၣ်ယၤ လၢဟဲကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါလဲၤထီၣ်လဲၤထီ ကိးဒံနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤဆၢဝါဘၣ်သုလီၤနီၤ. တၢ်ဘျုး.